ကဲ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ် သရၣ်သမါကိးဒံကိးဂၤ, တနံၤညါအံၤ LTT Karen History ဟဲလီၤလံနီၤ, ကဟဲတဲဘၣ်ဃးဒီးနသု တၢ်လၢပျၢၤလၢသီတဖျၢၣ်လီၤနီၤ. တၢ်လၢပျၢၤတဖျၢၣ်အံၤဒုး ဖိၣ်ဃဲ ဖိၣ်ဃဲနီၤ, ဖိၣ်ဃဲကၠီၤကၢၣ်ဒိၣ်နီၤ, မ့ၢ်ဖိၣ်ဃဲကၠီၤကၢၣ်ဒိၣ် အကၢၣ်ဖဲလဲၣ်မ့ၢ် စးဖဲလဲၣ် စးဒုးတသ့ၣ်ညါဘၣ်နီၤ. အဃိန့ၣ်ကဲ ပတမၤယံာ်မၤမီၢ်လၢၤဘၣ်နီၤ, မ့ၢ်ကနၣ်ဘၣ်ဖိၣ်ဃဲကၠီၤကၢၣ်ဒိၣ်တဂၤအံၤဒီး ကိး like ကိး share ကိး subscribe ဟ့ၣ်ဂံၢ်ဟ့ၣ်ဘါလိာ်သးယ့ၤနီၤ. တၢ်တဲဝဲဒၣ်လၢညါ ဖံတိၣ်နိအိၣ်ဝဲဒၣ်တဂၤနီၤ. ဖံတိၣ်နိန့ၣ် အိၣ်ဝဲဒၣ်လံၤခွါတဂၤယ့ၤနီၤ. လံၤခွါတဂၤန့ၣ် တၢ်ကိးန့ၢ်မံၤလၢ ဖိၣ်ဃဲကၠီၤကၢၣ်ဒိၣ်, ဖိၣ်ဃဲကၠီၤကၢၣ်ဒိၣ်န့ၣ်. တၢ်လၢဖိၣ်ဃဲကၠီၤကၢၣ်ဒိၣ်န့ၣ်နီၤ အိၣ်ဒီးအဖံန့ၣ်ဧါ လၢအဂီၢ်ဆံးခါတုၤလၢအဂီၢ်ဒိၣ်လီၤ. ဖံကွၢ်ဒိၣ်ထီၣ်အီၤနၤ တနံၤမးတနံၤနီၤ. ဖဲန့ၣ်ခါန့ၣ် အဝဲ ဒိၣ်ထီၣ်ဘျီဃီန့ၣ်ဧါနီၤ ကွၢ်ဝဲဒၣ်အဖံယ့ၤနီၤနီၤ, လုၢ်အီၣ်အဖံန့ၣ် အမါန့ၣ်အဖံန့ၣ်ဧါ ဖီမ့ၤဖီထံနၤ, အဖံမၤတကဲဘၣ်ခါန့ၣ်နီၤ မၤစၢၤဝဲဒၣ်ဖဲဖီလၢ ခီၣ်ထံးခီၣ်ဘိဖဲဖီဟံၣ်ပူၤဃီပူၤန့ၣ် မၤဝဲဒၣ်ခဲလၢာ်ကပျီနီၤ. ဖိၣ်ဃဲကၠီၤကၢၣ်ဒိၣ် ဖိၣ်ဃဲကၠီၤကၢၣ်ဒိၣ်နီၤ ပှၤတဲဒၣ်လၢအကၢၣ်နကံၢ်သ့နီၤ, အကစၢ်န့ၣ်တကၢၣ်ဘၣ်နီၤ. တၢ်တဲဒၣ်ဖဲန့ၣ်တဘျီန့ၣ်နီၤ အဖံတဂၤန့ၣ် သူၣ်က့သးပှၢ်ထီၣ်လံနီၤ တဲလီၤဝဲဒၣ် တၢ်လံၤခွါဧၢနီၤ နအိၣ်တဖံဒုးဖးယံာ်ကံၣ်လံနီၤနီၤ, အဃိန့ၣ်ဖံဟ့ၣ်နၤတၢ်တအိၣ်နီတမံၤ ဖံဟ့ၣ်နကွၢ်နၤလၢ ဒီတဘ့ၣ်အံၤနီၤ, ဒီတဘ့ၣ်အံၤန့ၣ် နမ့ၢ်လဲၤတၢ်တမံၤလၢ်လၢ်နီၤ စိာ်လီၤဖဲအသးနယီၢ်ဒ့လိၤန့ၣ်နီၤ, တၢ်လၢဒီတဘ့ၣ်အံၤန့ၣ် ကမၤန့ၢ် ပူၤဖျဲးနဂီၢ်ယ့ၤနီၤနီၤ, လၢနဘၣ်တၢ်ကီတၢ်ခဲလၢအဒိၣ်ထီၣ်နးဒိၣ်ထီၣ်န့ၣ် နဟံးထီၣ်ဒီတဘ့ၣ်အံၤန့ၣ် ကဲဒၣ်လၢ ကပူၤဖျဲးနဂီၢ်မး. ဖဲန့ၣ်ခါန့ၣ်နီၤ အဖံတဲထီၣ်န့ၣ် တၢ်လံၤဧၢ, ဖံဒုးသ့ၣ်ညါလီၤသးလံနီၤနီၤ, အဃိန့ၣ်ဖံဒုးကသံလီၤနီၤ, အဃိန့ၣ်တဘၣ်ဃးဝဲဒၣ်ဒ်ဒ်သိးလၢ ဖံန့ၣ် မ့ၢ်သံန့ၣ် ဖံကတဲဘၣ်နၤနီၤ, ဘၣ်ဃးဝဲဒၣ် ဖံမ့ၢ်သံန့ၣ် နတလိၣ်အီၣ်မၢပှၤကညီဟဲလၢဖံတအိၣ်နီဒီး နမ့ၢ်လဲၤဆှၢဖံ နမ့ၢ်ကုၢ်လီၢ်ဖံန့ၣ်နီၤ, လဲၤတဂၤဂၤကစုစု ဒီးကုၢ်လီၢ်ဖံယၤန့ၣ်လီၤနီၤ, တဘၣ်မၤဘံဘူလိာ်ပှၤကညီနီတဂၤဂ့ၤ, အကဲဒၣ်ဒ်ဒ်သိးလၢပအိၣ်သဝီတဖျၢၣ်အပူၤန့ၣ်နီၤ, ဘၣ်ဃးဝဲဒၣ် ပှၤညီလၢကွၢ်ဝဲဒီးမုာ်အိၣ်တနီၤ ကွၢ်ဝဲတမုာ်ဒီးအိၣ်တနီၤ, ဘၣ်ဃးဒၣ်ဖံဒီးသ့ၣ်ညါလီၤသးနီၤ ကဲဝဲဒၣ် ဘၣ်ဃးဝဲဒၣ်ပတၢ်တအိၣ်တယၢၤဘၣ်, ပှၤကွၢ်ဖီၣ် ပှၤကွၢ်နၤ ပှၤကွၢ်တလီၤဝဲအိၣ်ယ့ၤနီၤ, အဃိန့ၣ် ဖဲန့ၣ်တဘျီန့ၣ်နီၤ ဖံတဲလီၤလီၤလံ တၢ်လံၤဧၢ, နဲဒၣ်တဂၤနီၤ, ဖံမ့ၢ်တအိၣ်အလီၢ်ခံန့ၣ် နမ့ၢ်မၤတၢ်ဖံးတၢ်မၤမ့ၢ်ဂ့ၤန့ၣ် မၤမ့ၢ်ဂ့ၤမ့ၢ်ဝဲနီၤ, ပှၤကညီလၢကွၢ်နၤမ့ၢ်တမုာ်ဘၣ်န့ၣ် တလိၣ်ကွၢ်ဆၢ တလိၣ်သူၣ်က့သးက့ဒီးဘၣ်နီၤ, အဃိန့ၣ် မၤလၢတၢ်ဂ့ၤတၢ်ဝါ မၤလၢတၢ်အၢတၢ်သီတဂ့ၤနီၤနီၤ, ကဲဖဲန့ၣ်တဘျီန့ၣ်နီၤ ဖံတဲလီၤဝဲဒ်န့ၣ်ဘျီဒုးယါနီၤ, အဖံတဂၤဒီး သံဝဲန့ၣ်နီၤနီၤ, ဖံနအီၣ်မၢပအိၣ်တဂၤလီၤဒီး ပအိၣ်မုာ်လၢနၤ အဖံသံလံနီၤနီၤ, အဝဲသးဘၣ်ဒိဝဲဟီၣ်ပယၤလၢဖးဒိၣ်ကံနီၤနီၤ, ဘျီဒုးဒီးအဝဲမၤဘၢလီၤဝဲဒၣ် လၢအဖံန့ၣ်နီၤ, မၤဘၢမၤဘၢဝံၤဘျီဒုးဒီး အဝဲယီၤလၢအဖံန့ၣ်နီၤနီၤ, တၢ်တဲဒၣ်ဖဲန့ၣ် လဲၤယီၤနၤယီၤယီၤပှၢ် တကနၣ်ဃုာ်တမူတကိးလီၤ တအိၣ်နီတဂၤယံၤဘၣ်နီၤ, လၢပှၤဟဲလၢအခီၣ်ထံးတအိၣ်နီတဂၤယံၤဘၣ်, တၢ်တဲဒၣ်ဖဲန့ၣ်တဘျီန့ၣ်ဒီး အဝဲဒၣ်တဂၤဒီး ယီၤပၠးအိၣ်ဘှံးပၠး ယီၤအိၣ်ဘှံးပၠးနီၤ, တၢ်တဲဒၣ်လဲၤတုၤဒၣ်လၢတၢ်ဖီခိၣ်န့ၣ်နီၤနီၤ, တၢ်ဖီခိၣ်တဘ့ၣ်န့ၣ် နတၢ်လီၤတယုၢ်တၢ်လီၤတဟုနီၤနီၤ, အဃိလီၤပျံၤလီၤကစၢၤမး တၢ်လီၤတကၠိၣ်န့ၣ်နီၤနီၤ, တၢ်တဲဒၣ်ဖဲန့ၣ် ဖိၣ်ဃဲတဂၤနီၤ တဲဝဲဒၣ်အဖံန့ၣ် အဖံန့ၣ်မ့ၢ်နီၤနီၤ ယကပာ်လီၤနၤဖဲအံၤနီၤ ဖံဧၢ, အဖံဒီးသံလံန့ၣ်ဒီး အဝဲတဲဒၣ်အဖံနီၤ, အသုးဒီးအသးဘၣ်ထံးဒိၣ်မ့ၢ်နီၤနီၤ, အဃိန့ၣ်ဒီး ဖဲန့ၣ်ခါန့ၣ် နကပာ်လီၤအဖံနီၤ လဲၤထၢဝဲဒၣ်သ့ၣ်မုၣ်န့ၣ်နီၤ, တပူဟးက့ၤကၠီတပူနီၤ, ခံပူသၢပူပှဲၤထီၣ်သၢပူဘျီန့ၣ်နီၤနီၤ, ဖဲန့ၣ်တဘျီန့ၣ်နီၤ ဖိၣ်ဃဲတဂၤဒီးတဲဒၣ်အဖံ ယကကုၢ်လီၤနၤလီၤနီၤ, ခီ ယသးပ့ၤနီၣ်တၢ်နၤ, ယကလဲၤဟံးအါထီၣ်တစဲးလီၤလၢတယၢဒံးဘၣ် ယဆိကမိၣ်န့ၣ်, ဖဲန့ၣ်ဒီး ဘၣ်ပၠးလၢမုၢ်ဟါလီၤလံနီၤ အဃိန့ၣ်ဒီး အဝဲလဲၤတဂၤလီၤနီၤ, အတမူတကိးတအိၣ်နီတဂၤ, တၢ်လၢတၢ်ဖီခိၣ်န့ၣ်နီၤ နမ့ၢ်လဲၤတၢ်နမံၤမံၤလၢ်လၢ်နီၤ နမ့ၢ်လဲၤခိၣ်လၢပှၤကညီသ့ၣ်နီၤ, တၢ်လၢတၢ်ဖီခိၣ်န့ၣ် အိၣ်လၢယိၤပျဲၤမးနီၤနီၤ အဃိန့ၣ်ဒီး အဝဲတချုးထၢၣ်သးဝဲကစၢ်တသ့ၣ်ညါဝဲဒၣ်ယံာ်ဘၣ်နီၤနီၤ အဃိန့ၣ်ဒီး အဝဲဟဲက့ၤကွၢ်ဒၣ်အဖံနီၤ, အတထံၣ်လၢအဖံလၢၤနီၤ, တၢ်တဲဒၣ်ဖဲန့ၣ်ဒီး ဘၣ်ပၠးဖဲတၢ်ဖီခိၣ်တတီၤန့ၣ်ဧါ, တၢ်ကအုနၤနီၤ မ့ၢ်ထွံၣ်မီၤတၢ် မ့ၢ်မတၤဒုးမီၤတၢ်လီၤပျံၤလီၤကဆှီနၤနီၤ, ခါန့ၣ်နီၤ တထံၣ်လၢ ဖံလၢၤဘၣ်ဘျီန့ၣ်နီၤ အဝဲဟးဃုကိးဒၣ်ဖံန့ၣ်နီၤ, ဝ့ဖံ, ဝ့ဖံ နအိၣ်ဖဲလဲၣ်နီၤနီၤ. ဖဲန့ၣ်အခါန့ၣ်န့ၣ် အဝဲဟးဃုနၤ ဟးဃုနၤတၢ်ဘၣ်ဝဲဒၣ်မုၢ်နၤခီလံနီၤနီၤ. ဘၣ်ဝဲဒၣ်ဖဲပှၤမုၢ်ဟါလီၤ 8 နၣ်ရံၣ် 9 နၣ်ရံၣ်တီၢ်ပူၤန့ၣ်နီၤနီၤ, ဟးဃုဝဲန့ၣ် ဟးဃုလၢကိးဘံၣ်နၤ ဃုတဘၣ်ဘၣ်ဝဲ, အဝဲဆံၣ်လီၤဟီဝဲဒၣ်တဂၤန့ၣ်, ဖဲဖီလၢအဝဲကခူၣ်လီၤဝဲဒၣ်, အဝဲကမၤကဲၤလီၤမ့ၣ်အူဒ်ဒ်ဖီလၢအဝဲကကုၢ်လီၤအဖံန့ၣ်နီၤ တၢ်လီၢ်တတီၤန့ၣ်နီၤနီၤ. ဖဲအိၣ်ဖဲဖီလၢ သ့ၣ်ခံတခိၣ်န့ၣ် တၢ်ကိးလၢချၢၣ်ခံနီၤ ချၢၣ်ခိၣ်ယဲန့ၣ်နီၤ. ချၢၣ်တခိၣ်န့ၣ်နီၤ လၢအဖီခိၣ်န့ၣ် မ့ၢ်မတၤဒုးဖီၣ် လီၤကအု လီၤကညီ လီၤပျံၤ လီၤကထၢယဲန့ၣ်နီၤနီၤ. ဖဲန့ၣ်တဘျီန့ၣ်နီၤ တၢ်တဲဝဲဒၣ်ဖိၣ်ဃဲတဂၤန့ၣ်ဒီး အဝဲဆ့ၣ်နီၤဝဲဒၣ်ယဲန့ၣ်ဒီး ကနၣ်ဝဲဒၣ်မတၤဒုးဖီၣ်လၢနၤလၢအခိၣ်အဃၢၤန့ၣ်နီၤ. ကနၣ်ဝဲ ကနၣ်ဝဲ ကနၣ်အိၣ်တကၠိဖိနီၤနီၤ. လၢချၢၣ်ခံန့ၣ်န့ၣ် မ့ၢ်တၢ်ဒုးန့ၣ်ကိးထီၣ်ဝဲဒၣ် ဒီးလီၤကအု လီၤကယီၤ လီၤပျံၤယဲန့ၣ်မးနီၤ. အဝဲကွၢ်ထီၣ်ဝဲဒၣ်န့ၣ်နီၤ ဖိၣ်ဃဲတဂၤဒီး ကွၢ်ထီၣ်ဝဲဒၣ်ဒီး ဘၣ်ဝဲဒၣ်လၢအဖံတဂၤနီၤ. အဖံတဂၤန့ၣ်ယါနီၤ ခိၣ်ဆူၣ်လီၤဖး ကျူဖးကြၢး ဘၣ်အၢဘၣ်သီ လီၤကနၣ်ထူၣ်ပျဲၤထံယါ မတၤဒုးလၢဘၣ်အၢဒီဂၤယဲန့ၣ်မးနီၤနီၤ. တၢ်တဲဒၣ်ဖဲဖီလၢအဖံတဂၤန့ၣ် ကွၢ်ထီၣ်ဝဲဒၣ်န့ၣ်နီၤနီၤ အပျံၤန့ၣ်မးနီၤ လီၤစဲးဖးထီနီၤ အစုမ့ၢ်ဒီးဖးထီလီၤပျံၤပျၢ်နၤနီၤနီၤ. တဘျီန့ၣ်ဒီး ဖိၣ်ဃဲတဂၤကွၢ်ထီၣ်ဝဲလီၤလံနီၤ. အ့နီၤ တၢ်အံၤဒုးဘၣ်လၢယဖံလီၤမုၢ်နီၤ. ဝဲတဲထီၣ်ဝဲဒၣ်လံ ဝ့ဖံ, ဒီးယဆိကမိၣ်သးဒီး ယကကုၢ်လၢနၤဒီး ကကလီၤနလဲၤအိၣ်လၢသ့ၣ်ခံအီၤ. တၢ်တဲထီၣ်န့ၣ်နီၤ တၢ်အံၤတမ့ၢ်နဖံတဝၤနီၤ, ကဲဒၣ် တၢ်ဝံတၢ်နါ ဒ်ဒ်ဖီနဖံနကခူၣ်လီၤန့ၣ် ယအီၣ်ဖံလၢာ်လံနီၤ. မ့ၢ်ဝဲလၢနၤတဂၤအံၤ ဒီး ကကဖီဝဲဒၣ် ဖိၣ်ဃဲတဂၤနီၤ တပျံၤတၢ်ဘၣ်နီၤ ပှၤညီလၢပှၤဒူပှၤကိးပှၤဂံၢ်ပှၤဘါ အါယနုာ်မးနီၤ ဘၣ်မတၤဒ်လဲၣ် တၢ်အဖံလၢကစၢ်လီၤမးနီၤ ဆိကမိၣ်ဝဲဒ်န့ၣ် တပျံၤတဖုးထီၣ်ဝဲဒ်န့ၣ်မး. တၢ်တဲဒၣ်ဖဲန့ၣ်လၢဖိၣ်ဃဲတဂၤဒီး ဖံ နတစံၣ်လီၤလဲၣ် နတစံၣ်လီၤလဲၣ် နမ့ၢ်တစံၣ်လီၤလၢယကလဲၤထီၣ်လူၤနၤလီၤ. ဖဲန့ၣ်တဘျီန့ၣ်ဒီး တၢ်တဲဝဲဒၣ် ဖိၣ်ဃဲဒီးကလဲၤထီၣ်လူၤဒၣ်အဖံလၢသ့ၣ်ခံန့ၣ် ဘၣ်ဆဲးဘၣ်နီၤ. ဖဲန့ၣ်ဒီးအဖံတဂၤဒီးစံၣ်လီၤဝဲဒၣ်န့ၣ် တၢ်မုၢ်ဃါဒုးန့ၣ် စံၣ်လီၤဖဲလၢသ့ၣ်ညါအိၣ်တ့ၢ်လၢအဖံကၠိၣ်ကၠိၣ်န့ၣ် တဘျီန့ၣ်အဖံ ကလီၤ နစံၣ်လီၤလံအီၤ ဆိကမိၣ်သးလၢယကလူၤနၤလၢသ့ၣ်ခံဒီး ဖဲန့ၣ်ခါဒီး ကွၢ်လီၤတလဲၤထီၣ်ဝဲဒီး ဟးက့ၤလီၤန့ၣ်နီၤ. ဖဲဖီလၢအဝဲဟးက့ၤလီၤအခါန့ၣ်နီၤ ဖီၣ်လၢအဖံကၠိၣ်တကျီၢ်န့ၣ်လီၤန့ၣ်နီၤ ပာ်လီၤလၢသ့ၣ်ဖုခိၣ်န့ၣ်နီၤ. ဖဲန့ၣ်တဘျီန့ၣ် တၢ်တဲဝဲဒၣ် တၢ်လၢ ပကတဲဘၣ်ဃးဝဲဒၣ် ပှၤဖီၣ်ခိၣ်န့ၣ်အိၣ်လၢအယိပျဲၤအိၣ်ယံၤမးနီၤနီၤ. အဃိန့ၣ်ဒီး တၢ်တဲဝဲဒၣ်ဖဲန့ၣ်လီၤ တမူတကိးတပၣ်နီၣ်ဂီၤထဲဧါနီၤ. အဃိန့ၣ် ကဲထီၣ်ဟးကဲန့ၣ်သ့မး. တဘျီန့ၣ်ဒီး အဝဲဖီၣ်န့ၢ်ဒၣ်ဒီးမံစံာ်ဟီ မ့ၢ်စိခံအဘျီဒီး ဒွဲၣ်ထီၣ်ဝဲဒၣ်အဖံန့ၣ်နီၤနီၤ. ဖဲဖီလၢအဝဲဒွဲၣ်လီၢ်ခါန့ၣ်နီၤ ဖီၣ်နၤပျူၤပျၢ်ပျူၤပျၢ် မ့ၣ်အူကဲလီၤဖးဒိၣ်ကံနီၤနီၤ. တၢ်တဲဒၣ်ဖဲဖီလၢမ့ၣ်အူကဲလီၤခါန့ၣ်နီၤ ဖိၣ်ဃဲတဂၤန့ၣ် အဝဲတသ့ၣ်ညါဝဲဒၣ်ဘၣ်နီၤ. ဘၣ်မတၤဒ်လဲၣ် တသ့ၣ်ညါဘၣ် တဲဒၣ်ယဒ့ဖးတနီၣ်သူၣ်တနီၣ်သးလၢကဲထီၣ်ပှၤကညီယဒ့ဖးလၢ ပကတဲဒ်လဲၣ် တၢ်ဝံတၢ်နါဟဲ တၢ်ယိၤတၢ်ပျဲၤဟဲထီၣ်ဒၢးဒုး ပတသ့ၣ်ညါနီၤ. ဖဲန့ၣ်ခါန့ၣ်နီၤ တၢ်တဲဝဲဒၣ် ပဘၣ်ဃးဝဲဒၣ်လၢသဝီပူၤန့ၣ်ဧါနီၤ ပှၤနၢ်ဟူဝဲဒၣ်လၢဖိၣ်ဃဲတဂၤန့ၣ် အဖံသံလံနီၤ. ပှၤသံဒီး ဘၣ်မတၤဒ်လဲၣ်ဒီး တဟဲကိးပှၤညီ တဟဲကိးပှၤညီ တကးအံၤဘၣ်မၤဒ်လဲၣ်နီၤ. တၢ်အံၤဒုး ပှၤဆိကမိၣ်ထီၣ်သးဒုး တၢ်အံၤဒုး အဖိၣ်ဃဲလဲၤတဂၤဒုး လဲၤတသ့ဘၣ် တၢ်အံၤဒုး ဘၣ်မၤယနၤ အဝဲလဲၤဝဲဒၣ်ဖိၣ်ဃဲဟံၣ်န့ၣ်နီၤ. လဲၤဝဲဒၣ်လံနီၤ လၢတမူတကိးအိၣ်ဝဲဒၣ်ခံဂၤသ့ ပှၤတဝီဖိယဲန့ၣ်မ့ၢ်နီၤ. လဲၤဝဲဒၣ်လံနီၤ လဲၤလဲၤလဲၤဘျီဒုးနီၤ ကိးလီၤဝဲဖိၣ်ဃဲ ဝဲဖိၣ်ဃဲ ဖိၣ်ဃဲ ဒီးတအိၣ်ယံၤဘၣ် အဖံလၢတအိၣ်ယံၤဘၣ် ပှၤကွၢ်လီၤ ဝဲတကိး နတၢ်အံၤ ဝဲဒၣ်ဖု ပကမၤဒ်လဲၣ်တၢ်အံၤ မ့ၢ်ဘၣ်ဃးဝဲဒၣ်ဖိၣ်ဃဲဒုး လဲၤလီၤဝဲဒၣ်လၢ တၢ်ဖီခိၣ်လံဧါဒီး နဝဲတဲလီၤန့ၣ် ဒၣ်ဖုပှၢ်တကိးသ့ၣ်ဧၢ တၢ်အံၤဒုး ဒ့ဒ့ဖီပှၤတဲဝဲဒၣ်လၢညါလၢပျၢၤန့ၣ်တၢ် ဘၣ်ဃးဝဲဒၣ်ပှၤသံန့ၣ် ပဘၣ်လဲၤဝဲဒၣ်ဒ့ဒ့ဖီလၢပှၤကညီမ့ၢ်အိၣ်ခံဂၤသၢဂၤ ပမၤဘူၣ်မၤဘါ ဒ့ဒ့ဖီလၢဖီဘူၣ်ဖီခးဝဲ ကဘၣ်ဃ့ထူကဖၣ်န့ၢ်ဝဲဒၣ် ပျဲကျံၤ ကကန့ၣ်မ့ၢ်အဃိန့ၣ်ဝဲဒၣ် နမ့ၢ်မၤကကအံၤဒုး တၢ်အံၤဒုး ဖိၣ်ဃဲတဂၤလၢတၢ်ကီတၢ်ခဲကဘၣ်ထီနၤ. အဃိန့ၣ် တၢ်တဲဝဲဒၣ်ဖဲန့ၣ်ဒီး ပှၤယိၣ်န့ၣ်တဲလီၤသးဘၣ်နၢ်ဘၣ်နၢ်န့ၣ် လဲၤပစိာ်ဝဲဒၣ် ဖိၣ်ဃဲတဂၤန့ၣ်နီၤနီၤ. လဲၤပစိာ်ဒီးဖိၣ်ဃဲတဂၤန့ၣ်ဧါနီၤ ပှၤဖိၣ်ဃဲန့ၣ် တနီၣ်သူတနီၣ်သးဘၣ် သ့ၣ်ညါဘၣ် အစုခံခီန့ၣ် အခွံခွးဒၣ်လၢကိးဘံၣ်နီၤ လၢအဒီတဘ့ၣ်န့ၣ် ခွံခွးခွံခွးဖဲဖီ အ ဖံတဂၤန့ၣ် အဖံမဲာ်ညါန့ၣ်မ့ၢ်နီၤ, မ့ၢ်မ့ၣ်အူကဲထီၣ်မတၤဒုလၢ မ့ၢ်တၢ်ဝံတၢ်နါဟဲလၢခီၣ်ထံးအါဒု ပတသ့ၣ်ညါနီၤ, တဘျီဒီးခွံခွါခွံခွါတကၠိဖိန့ၣ်နီၤ, ပှၢ်မ့ၢ်ဘၣ်လၢတၢ်ဖုပှၢ် ဒီဖုပှၢ်ဒီမုၢ်ဒီတကိးခံဂၤသၢဂၤန့ၣ်နီၤ လဲၤဝဲဒၣ်လံနီၤ, လဲၤဝဲကစုကစုကစုနၤ တုၤဒီးလၢဖိၣ်ဃဲကုၢ်ဒီးအဖံ န့ၣ်မ့ၢ်နီၤ, ဖဲန့ၣ်ခါန့ၣ်န့ၣ် ပှၤကၠိန့ၣ်သ့ၣ်န့ၣ် ပှၤကၠိန့ၣ်လီၤ ဘၣ်ဃးဝဲဒၣ်လဲၤဒီး ကွၢ်ကွၢ်ဝဲဖိၣ်ဃဲ ဖိၣ်ဃဲဒီး အဝဲတကိးဝဲဒၣ်ယံၤဘၣ်, တၢခံသၢဒီး အဝဲလဲၤဖီၣ်ဖိၣ်ဃဲန့ၣ်နီၤ, ဖိၣ်ဃဲတဂၤဒီး ဘၣ်ပယၤလၢလၢ မ့ၢ်အခွံခွါမတၤဒုမတၤဒုလၢ မ့ၢ်တနီၣ်သူၣ်တနီၣ်သးလီၤဖဲန့ၣ်ဒီး ပှၤကၠိန့ၣ်လဲၤဝဲဒၣ်လၢကပိာ်ကပၤဒီး ဆိကမိၣ်ကလဲၤဖီၣ်ဝဲဒၣ် ဖိၣ်ဃဲတဂၤန့ၣ်နီၤ, အဃိန့ၣ်ဖဲန့ၣ်ခါန့ၣ်ဒီး ဖိၣ်ဃဲဒၣ်ခွံခွါခွံခွါလၢကျဲကပျီန့ၣ်နီၤ, ဘၣ်ဝဲဒၣ် ပှၤကညီဖိခံဂၤသၢဂၤန့ၣ် ဘၣ်လၢပူၤဘၣ်လၢဃဲၤလီၤဒုးအတၢ်သံနီၤ, ဖဲန့ၣ်တကၠိဖိဒီး ပှၤသံလၢကပျီနီၤ, ဖိၣ်ဃဲဒီးအဝဲနီၣ်လီၤဘၣ်န့ၣ်နီၤ, ဝ့ၢ် ကွၢ်ဝဲဒၣ်ဒီး မ့ၢ်ဘၣ်မတၤဒုလဲၣ်ဒီး သ့ၣ်ညါအသးဒီး တဲထီၣ်ဝဲဒၣ်ဒီး ဒီးယဟဲကုၢ်လီၤယဖံဒီးတဂၤလီၤဒီး ကုၢ်လီၤပှၤကညီတဂၤလီၤဒီး ဟဲလီၤလၢခီၣ်ထံးဒီဒူၣ်အထၢ, အဝဲသံဒီဒူၣ်အထၢတၢ်အံၤမ့ၢ်ဝဲလၢနၤ, မ့ၢ်ဘၣ်မတၤဒုလဲၣ်ဒီး အဝဲဆိကမိၣ်သးတဘၣ်လီၤဒီးနီၤ, အအါကုၢ်လီၤယဖံတဂၤဒီး ဟဲဒီဒူၣ်အထၢယၤအံၤဒုးပှၢ်, အဝဲဖဲန့ၣ်ခါန့ၣ် အဝဲပျံၤတၢ်ထီၣ်ယဲနီၤ, အဝဲပျံၤတၢ်တစဲးတမှဲၤဘျီဒုးဒီး အဝဲက့ၤလၢကျဲန့ၣ် အါလီၤတိၤသံဧၢ, တၢ်အံၤဒီးကုၢ်ထီၣ်ယဖံဒီး ဟဲဝဲလၢယကပၤထံၣ်ဒီဒူၣ်ဒီထၢတၢ်အံၤဒုးတဘၣ်လီၤတဘၣ်လီၤ အဝဲက့ၤနီၤ, အဝဲဝဲက့ၤက့ၤက့ၤတုၤလီၤလၢသဝီပူၤန့ၣ် အဝဲလဲၤတဲပှၤကညီန့ၣ်, ပှၤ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 , ဒိၣ်ဖုသ့ၣ်ဧၢနၤ, ပှၤတမူတကိးသ့ၣ်ဧၢနၤ ခဲအံၤဒုးနၤ ပှၤ သ့ၣ်ညါဘၣ် ဆိကမိၣ်သးဒီးဖံတဂၤဒီးအသံလံဒီး ယလဲၤခူၣ်လီၤဒီး, ယလဲၤခူၣ်ဒီးန့ၣ် ယလဲၤခူၣ်လီၤဒီး ယခူၣ်ဒီးဝံၤတကၠိၢ်ဖိဒီး အဟဲဒၣ်ဒီဒူၣ်ဒီထၢ, မ့ၢ်အဟဲပၠးယဖံအခံဂၤဒုး ယတသ့ၣ်ညါဘၣ်. အဃိန့ၣ်ဒီး ပှၤပှၤပှၤတဘၣ်လီၤတဘၣ်လီၤဘၣ်တၢ်အံၤဒုး, တကိးဧၢ တကိးဧၢ ဒိၣ်ဖုဧၢ နလဲၤကွၢ်စီကွၢ်ထံၣ် မ့ၢ်မ့ၢ်ဧါတမ့ၢ်ဧါ သ့ၣ်ညါဘၣ် နလဲၤကွၢ်စီနၤ, ဖဲန့ၣ်ခါန့ၣ်နၤ ပှၤလဲၤလီၤဝဲနၤ, ပှၤလဲၤတၢ်ဖီခိၣ်န့ၣ်နၤ ပှၤလဲၤလဲၤလဲၤတုၤလီၤန့ၣ်နၤ ပှၤလဲၤကွၢ်ဘျီဒုး, ပှၤကွၢ်ဒၣ် ဒိၣ်ဖုယိၣ်အံၤသံလၢာ်လံမ့ၢ် ဖဲန့ၣ်ခါန့ၣ်နၤ ပှၤဒိၣ်ဖုန့ၣ်သးဒိၣ်လီၤန့ၣ်ဘျီန့ၣ်နီၤ, လဲၤတဲဝဲလၢသဝီသးပှၢ်န့ၣ်နၤနီၤ, လဲၤတဲသဝီသးပှၢ်လီၤ, ဝ့ၢ်သဝီသးပှၢ်, ဝ့ၢ်သဝီသးပှၢ်အိၣ်ယၤ, ဘၣ်လီၤ, ဘၣ်မံမံၤဟီ, တမ့ၢ်ဘၣ် ယအဲၣ်ဒိးတဲနၤတၢ်တမံၤမး, တမ့ၢ်ဘၣ်ကဲဒၣ်ယကါအံၤမး သဝီသးပှၢ်ဧၢ, ဖိၣ်ဃဲတဂၤဒီး ယဆိကမိၣ်သးန့ၣ် အဝဲမၤသံဒၣ်ပှၤကညီယိၣ်န့ၣ်, ဒီးမၤသံပှၤကညီန့ၣ် အခီၣ်ထံးခီၣ်ဘိအကျဲဘၣ်ယါလီၤ တဲဘၣ်ယၤထံၣ်မး, အကဲဒၣ်ယါအံၤမး တဲဒၣ်လၢအဖံသံ ဘျီဒီးအလဲၤကုၢ်လီၤအဖံ, လဲၤကုၢ်လီၤအဖံဒီး ပှၤတအိၣ်နီတဂၤ လဲၤကုၢ်လီၤအဖံတဂၤလီၤ. အဃိန့ၣ်ဒီး ဘၣ်ပၠးလၢဒိၣ်ဖုယိၣ် တဲဝဲဒၣ်လၢကလဲၤမၤစၢၤဝဲဒၣ် ဖိၣ်ဃဲဒီး ဖိၣ်ဃဲမ့ၢ်မၤသံဝဲဒၣ်ဒီး ပှၤတအိၣ်နီတဂၤဒီး တထံၣ်အီၤကညီဒီး အိၣ်ဝဲဖိၣ်ဃဲတဂၤဒီး ဘၣ်သ့ၣ်သ့ၣ်ဒီး ဖိၣ်ဃဲမၤသံဝဲဒၣ်ဒီး ယဆိကမိၣ်န့ၣ် အီၤ နတၢ်န့ၣ်မ့ၢ်ဧါ ဖိၣ်ဃဲလၢမၤသံတၢ်န့ၣ်, ဒီးနကမၤကကၢ်လီၤတၢ်အံၤ, သဝီသးပှၢ် မၤတဘၣ်ဘၣ်နကဲဒၣ် မ့ၢ်ဘၣ်ဃးဝဲဒၣ်ဖိၣ်ဃဲဒီးဒုး ပကနီၣ်စံၣ်ဝံၤလၢတၢ်ချၢလီၤ. နီၣ်စံၣ်ဟးထီၣ်ဝံၤလၢပသဝီတဖျၢၣ်အံၤပူၤ, နမ့ၢ်ပာ်ဝဲသဝီပူၤဖျၢၣ်အံၤဒုး တၢ်ယံာ်ယံာ်လီၤဘျီတၢ်ကီတၢ်ခဲကဘၣ်ဘၣ်လီၤ. အဃိန့ၣ် မ့တမ့ၢ်ဧါ ပကလဲၤစး ကွၢ်စၢကွၢ် ဖိၣ်ဃဲတပှၢ်တၢၢ် တၢ်လီၤတံၢ်တထံၣ်လီၤမး ပမ့ၢ်နီၣ်စံၣ်ယၤန့ၣ် တသ့ယိာ်မးနီၤ. အဃိန့ၣ် အဝဲလဲၤဝဲဒၣ်ဖိၣ်ဃဲအိၣ်န့ၣ်လီၤ. လဲၤဝဲဒၣ်ဖိၣ်ဃဲ, ဝဲဖိၣ်ဃဲ, နမၤမနုၤလီၤ. ဖိၣ်ဃဲတဲအိၣ်လီၤမး ဖိၣ်ဃဲစံၣ်လီၤတၢ်ဖးလၢ်ထံၣ်ဧါ. လၢတကၠိဖိဒီး ဖိၣ်ဃဲဒီးစံၣ်လီၤနၤ, ဒီးသဝီသးပှၢ်တဲလီၤ ဖိဒိၣ်ခွါ, ဖိၣ်ဃဲ, နတၢ်ဂ့ၢ်တၢ်ကျိၤမဟါကီးန့ၣ် တဲဘၣ်ကွၢ်စၢၤဝဲ, ဖါတံၢ်ထံၣ်မး ကဲသိးလၢမဟါကီးန့ၣ်မးနီၤ ယဖံလၢတသံဒံးဘၣ်ခါန့ၣ်မး တဲဘၣ်ယၤလၢ ကဲဒၣ်ဖိၣ်ဃဲဧၢ, တဲဒၣ်ယသိးတၢ်လံၤဘၢ, ကဲဒၣ်ဒ်ဒ်သိးယမ့ၢ်သံန့ၣ် နကဘၣ်လဲၤခူၣ်လီၤယၤနီၤ, နမ့ၢ်လဲၤခူၣ်လီၤယၤန့ၣ် ကဲဝဲဒၣ်တလိၣ်တဲသဝီသးပှၢ် သဝီဖိလၢသဝီပူၤနီတဂၤဘၣ်, နမ့ၢ်လဲၤခူၣ်လီၤ လဲၤခူၣ်လီၤယၤ, ကစုကစုဘၣ်လံ အဝဲတဲယဲန့ၣ်ဒီး ယသ့ၣ်တသ့ၣ်ညါခီၣ်ထံးခီၣ်ဘိယၤဘၣ် ဖါတံၢ်ဧၢ, ယတဲနၤတတီလီၤမး, အဃိန့ၣ်ဒီး ယခူၣ်လီၤယဖံဝံၤဘျီတကၠိဖိန့ၣ် မ့ၢ် မ့ၣ်အူကဲထီၣ်ဖးဒိၣ်ကံၣ်နၤ သီၣ်ပျူၤပျၢ်ပျူၤပျၢ် ယတနီၣ်သူၣ်တနီၣ်သးလီၤမး, အကဲဒၣ်မ့ၢ်တၢ်ဝံတၢ်နါဟဲဒီး အတသ့ၣ်ညါဘၣ်, အဃိန့ၣ် ဘၣ်ဃးဝဲဒၣ်လၢ ပှၤဟဲလၢယကပၤ သၢဂၤလွံၢ်ဂၤ ယတသ့ၣ်ညါဘၣ်မးနီၤ, အဃိန့ၣ် ဘၣ်ဃးဝဲဒၣ် ဒ်ဒ်သိးလၢ ယနီၣ်ဝံၤယသးထံၣ်နၤ, လၢယကပၤန့ၣ်န့ၣ် ပှၤသံအိၣ်လွံၢ်ဂၤယဲၢ်ဂၤ, အဃိန့ၣ် ယသ့ၣ်ညါခီၣ်ထံးခီၣ်ဘိ ယမ့ၢ်ကဲထီၣ်ပှၤယဲလၢဒုဒု ပှၤ မ့ၢ်ပှၤသဝီဖိယိၣ်န့ၣ်ယါနီၤ တဲထီၣ်ဝဲဒၣ်ဖိၣ်ဃဲ နဟါလီၤ နမၤသံယဝၤ နမၤသံယသကိး နဟါလီၤနၤလီၤ နဒုးနတအိၣ်လၢသဝီပူၤဖျဲၣ်လၢၤဘၣ် သဝီသးပှၢ်နကဆိကမိၣ်ယဲလဲၣ်. ဖဲန့ၣ်ခါဒီး သဝီသးပှၢ်တဲဝဲဒၣ် ဘၣ်ကွၢ်ကဒါလၢသဝီဖိမးနီၤ အဃိန့ၣ်ဒီး ဖဲသဝီဖိဘၣ်သးဒ်န့ၣ်ဒီး ကဲ ဖိၣ်ဃဲ စံၣ်လီၤက့ၤလၢသဝီဖျၢၣ်အပူၤ တလိၣ်အိၣ်ဖဲသဝီဖျၢၣ်အပူၤလၢၤဘၣ်. နမ့ၢ်အိၣ်လၢသဝီတဖျၢၣ်အပူၤန့ၣ် ကကဲထီၣ်တၢ်ကီတၢ်ခဲလၢသဝီတဖျၢၣ်အပူၤ ကဲစံၣ်လီၤဝဲနၤ. ဖဲန့ၣ်ခါန့ၣ် ဖိၣ်ဃဲတဂၤဆိကမိၣ်လီၤဘၣ် တၢ်အံၤဒီးလၢယကျိာ်ယကျးန့ၣ် ဖံလၢတအိၣ်လၢယံဘၣ် သဝီပူၤဖျၢၣ်ဖဲ ယအိၣ်တမုာ်တလီၤဆီယံဘၣ်. ယမ့ၢ်လဲၤလၢခါဆူညါ ယကဘၣ်လဲၤတဂၤ ယကဘၣ်က့ၤတဂၤ တလီၤဆီဘၣ်. ဖိၣ်ဃဲတဂၤဒီးစံၣ်လီၤဝဲဒၣ်သဝီဖျၢၣ်န့ၣ်အပူၤန့ၣ်နီၤ. ဖဲန့ၣ်စံၣ်လီၤဝဲဒၣ်အခါန့ၣ်နီၤ လဲၤတုၤဒၣ်လၢဝ့ၢ်တဖျၢၣ်နီၤ. ဝ့ၢ်တဖျၢၣ်န့ၣ် ဘၣ်ဃးဝဲဒၣ်ကစီၤပၤဝ့ၢ်နီၤ. တၢ်တဲဒၣ်ဖဲန့ၣ်န့ၣ် ဖိၣ်ဃဲန့ၣ် လဲၤဆ့ကၤတဘ့ၣ်ညါတဘ့ၣ်လီၤနီၤ ဘၣ်နအုၣ်ပာ်နီၤ တၢ်တဲဒၣ်ဖဲန့ၣ်ဒီး ပှၤ ဖိၣ်ဃဲန့ၣ်လဲၤမံနီၤဝဲဒၣ်လၢဝ့ၢ်တခါန့ၣ် အချၢလၢန့ၣ်မးနီၤနီၤ ဘၣ်ဃးဝဲဒၣ်ယန့ၣ်ထံၣ်လၢသဝီပူၤ ဒ်ပှၤမံနီၤ အိၣ်ဘှံးအိၣ်သါယန့ၣ်မးနီၤနီၤ. အဃိန့ၣ်ဒီး ကစီၤပၤပှၤအိၣ်တဂၤနီၤ ထံၣ်ထီၣ်လၢ မတၤတဂၤလဲၣ်နီၤ တၢ်အံၤနအုၣ်ပာ်ဝဲကွၢ်ဒီးဆ့ဘူၣ်ဆ့ကၤညါနီၤ. တဘျီန့ၣ်ဒီး အဝဲလဲၤကိးလၢကစီၤပၤန့ၣ်နီၤ ဝ့ၢ်ကစီၤပၤ ဝ့ၢ်ကစီၤပၤ အံၤ အကဲဒၣ်ပှၤကညီမံလၢ နဝ့ၢ်ချၢတဂၤ မ့ၢ် မတၤတဂၤလဲၣ်တသ့ၣ်ညါဘၣ် မ့ၢ်ကၠီၤဖုကၠီၤဝါအဃိန့ၣ်ဒီး ပလဲၤကွၢ်စၢ်န့ၢ်မးကစီၤပၤ. ဖဲန့ၣ်ဒၣ်ကစီၤပၤ ဝံၤလီၤဒီးထၢဝံၤလီၤမးန့ၣ်ဒီး လဲၤလီၤပိာ်ဝဲဒၣ် အပှၤဖိခံန့ၣ်နီၤ. လဲၤလီၤပိာ်ပှၤဖိခံတုၤလီၤဘျီဒၣ်ကွၢ်ဝဲဒၣ် အိၣ်ဖိဒိၣ်ခွါ ဖိဒိၣ်ခွါ ဘၣ်လီၤ. ဖဲန့ၣ်အခါဒီး ပှၤ ကစီၤပၤတဲ ဖိဒိၣ်ခွါ နဒၣ်နကဲမတၤတဂၤလီၤ ကၠီၤဖုကၠီၤဝါ ဒီးနဟဲမံလၢ တၢ်လီၢ်တၢ်ကျဲလၢယဝ့ၢ်ပူၤယလဲၣ်. အကဲဒၣ် ဖါတံၢ်ဧၢနၤ, ယမံလၢနဝ့ၢ်ပူၤတၢ် ယလဲၤတဘၣ်ယက့ၤတဘၣ်ဘၣ်နီၤ, ယဖီၣ်ယၤသံလီၤ, အိၣ်တဝီပူၤဒီးပှၤနီၢ်စံၣ်လီၤယၤ, အဃိန့ၣ်ဒီး ဘၣ်လီၤပှၤဘၣ်နီၢ်စံၣ်နၤန့ၣ်, အကဲဒၣ်ကအံၤမး ကစီၤပၤဧၢ, ဖဲသီလၢယဖံ အတသံဒံးဘၣ်တခါန့ၣ်မး တဲပလီၢ်ယၤမး, ဘၣ်ဃးဝဲဒၣ်နီၤ ယမ့ၢ်သံန့ၣ် လဲၤဆှၢယၤကစုကစု, လၢပှၤဖီခိၣ်န့ၣ်ကုၢ်လီၤယၤကစုကစု, အဃိန့ၣ်ဒီး ယဲလၢတဂၤဒီး ကၢ်သီယဖံတဲယၤဒီး ယမၤထွဲပှၤယခံ အခံလီၤမးနီၤ, အဃိန့ၣ် ဘၣ်ဃးဝဲဒၣ် ယကုၢ်ထီၣ်ယဖံန့ၣ်ဧါ, ယကုၢ်ထီၣ်ယဖံဝံၤတကၠိၢ်ဖိတလီၢ်ဖိန့ၣ် ယတနီၣ်သူၣ်တနီၣ်သးလၢၤဘၣ်. ဖဲန့ၣ်ခါန့ၣ်ဒီး မ့ၢ်ပှၤဟဲလၢယခိၣ်ယဃၢၤ ယတသ့ၣ်ညါနီတဂၤလီၤ. အဃိန့ၣ်ဒီး ယၤတဂၤဒီး ယတသ့ၣ်ညါလၢသးတီၢ်ပူၤန့ၣ် ယကၠီၤလီၤဃဲၤလီၤဘီ အသ့ၣ်ညါဘၣ် ယမၤသံဘၣ်ပှၤကညီ ယတမၤသံဘၣ်ပှၤကညီဒုးနၤ, ယတသ့ၣ်ညါခီၣ်ထံးခီၣ်တဘိလၢၤဘၣ်မး, တကၠိၢ်ဖိလီၤဒီး ယက့ၤန့ၣ်ဒီး ဆိကမိၣ်သးလၢ ဘၣ်ဃးဝဲဒၣ် ယကုၢ်ထီၣ်ယဖံတဂၤဒီး လၢယကပၤဒီး ဟဲဒီဒူၣ်ဒီထၢဒီး မ့ၢ်ကကလဲၣ်နၤ အဃိန့ၣ် ထဲအခိၣ်ခံတဘၣ်ဒီး လၢခံဒုးကုၢ်လီၤပှၤကညီတဘျီလီၤ. ယဆိကမိၣ်သးဒီးကုၢ်လီၤလၢအါဘျီတဂ့ၤ မ့ၢ်ကုၢ်လီၤတဘျီတခံဘျီဒုး ပှၤကညီဒုး ဖဲသီလၢယတဝီတဖျၢၣ်န့ၣ်အပူၤန့ၣ်နၤ သံလၢကၠီပျီအဃိန့ၣ်ဒီး ယၤတဂၤဒီးနီၤ ယတသ့ၣ်ညါခီၣ်ထံးခီၣ်ဘိဘၣ် ယဟးက့ၤဝဲန့ၣ်နၤ, ဖဲသီလၢယဟးက့ၤတဝီပူၤန့ၣ်နၤ ပှၤလဲၤကွၢ်ဝဲဒၣ်ပှၤကညီယိၣ်န့ၣ်အသံဘျီဒုဒီး ပှၤတဲဒၣ်လၢယမၤသံလၢတဝီသးပှၢ်သ့ၣ်နၤ, ဟဲဒီဒူၣ်ဒီထၢအဃိန့ၣ်ဒီး ယမၤတသ့တဘၣ်လီၤဒီး ပှၤကွၢ်လၢတဝီသးပှၢ်ယံၤ ဒီးပှၤကွၢ်လၢယၤတဂၤဒီး ပှၤနီၢ်စံၣ်လီၤဝဲဒၣ်ယၤန့ၣ် တဝီသးပှၢ်ဒီးမၤတဘၣ်လီၤဘၣ်ခဲန့ၣ်ခါန့ၣ်ဒီး တၢ်ဂ့ၢ်တၢ်ကျိၤန့ၣ်ကဲထီၣ်သးကကန့ၣ်လီၤ ကစီၤပၤဧၢ. အီ မ့ၢ်ကၢ်နၤအံၤနီၤ, မ့ၢ်ကၢ်နကျီ ဒီးနကျီသ့ၣ်နကျီဝၣ် နထိပှဲၤထိသ့ၣ်နထိသ့လီၤမးနီၤ. တၢ်ကၠိၣ်န့ၣ် တၢ်ကူၣ်ဘၣ်ကူၣ်သ့ဒုးအိၣ်တစဲးတမှဲၤယၤနၤ, ဘၣ်လံဘ့လံမ့ၢ်ယၤ, နကျီသ့ၣ်နကျီဝၣ်မ့ၢ်သ့ယၤန့ၣ် နထိပှဲၤထိန့ၣ် မ့ၢ်သ့ယၤန့ၣ်ဒုးတဘၣ်နီတမံၤဘၣ်နၤ. တၢ်တဲဒၣ်ဖဲန့ၣ်ဒီး ကစီၤပၤတဂၤဒီး ကိးလီၤအပှၤဖျၢၣ်ဒုးနၤ. ခဲန့ၣ်ခါန့ၣ်န့ၣ် အမ့ၢ်ဖိၣ်ဃဲတဂၤဒီး လဲၤထီၣ်ဝဲဒၣ်လၢအဝ့ၢ်ပူၤန့ၣ်နၤ မှံစးလီၤ ဖိၣ်ဃဲလံနီၤ. ဖဲန့ၣ်ခါန့ၣ်ဒီး ဖိၣ်ဃဲတဂၤဒီး အိၣ်ဖဲပကစီၤပၤဝ့ၢ်တဖျၢၣ်န့ၣ်ဧါ, တနံၤမးတနံၤနီၤ, ပှဲၤထီၣ်ဘးလၢအလါလံနၤ, ဖိၣ်ဃဲတဂၤဒီး လဲၤမၤလိလီၤဘၣ်လံနၤ တၢ်ချၢန့ၣ်နၤ, လဲၤမၤလိလီၤဘၣ် ထိပှဲၤထိဧါ မ့ၢ်ထိမနုၤလဲၣ် ထိတကွံဒူၣ်ဧါ မ့ၢ်ထိသ့ၣ်ထိဝၣ်ယဲနၤမး. တၢ်တဲဒၣ်ဖဲန့ၣ်ဒီး ဖိၣ်ဃဲတဂၤဒီး ထိသ့ၣ်တကျီၢ်ဒီး ကျီၢ် တဲဖးကွၢ် ထဲးဝဲဒၣ်လၢခီၣ်ဒီး ဝ့ၢ် သ့ၣ်တကျီၢ်န့ၣ်ဒီး တဲဖးခံက့ တုၤကၢ် ထိလၢတကွံဒီးတကွံကၢ် ပှၤဝဲတဂၤန့ၣ် ဂံၢ်ဆူၣ်ဘါဆူၣ်နၤ. ဖဲန့ၣ်ခါန့ၣ်န့ၣ် ကစီၤပၤအပျဲၢ်တဂၤနီၤ ထံၣ်လီၤဝဲဒၣ် အိၣ် ဖိ ကစီၤပၤတဂၤဒီး မှံစးဝဲဒၣ် အပျဲၢ်တဂၤဒုးထံဆးလီၤမုၢ်နီၤ, ဆိကမိၣ်သး ဖိၣ်ဃဲမုၢ်နီၤ တၢ်တဂၤအံၤနီၤ, ဖဲန့ၣ်တဘျီန့ၣ် ပှၤထံဆးထံဆး, ယဘၣ်က့ၤတဲဘၣ်ကစီၤပၤထံၣ်ဧါဒုးနီၤ, အဝဲက့ၤဒၣ်ကစီၤပၤဝ့ၢ်ပူၤန့ၣ်ယတဲဝဲဒၣ်, ဝ့ၢ်ကစီၤပၤ, ကစီၤပၤ, ယကတဲတၢ်တမံၤယဲ, ဒီး ကစီၤပၤတဲန့ၣ်, နကတဲမတၤဒ်လဲၣ်, အ့ ကစီၤပၤ ပၢၤပၢၤဖိသၣ် ဖဲဖီလၢမဟါကီး နကိးဖိၣ်ဃဲဖိၣ်ဃဲတဂၤန့ၣ်ထံဧါ, ပှၤတဂၤန့ၣ်မးဘၣ်လီၤ, ကစီၤပၤတဲလီၤ, တမ့ၢ်ဘၣ်တနံၤညါ ယလဲၤလီၤလၢဝ့ၢ်ချၢန့ၣ်ဧါနီၤ, ယထံၣ်ဝဲဒၣ်အဝဲလဲၤမၤလိလိာ်သးနီၤ, အဝဲထိဝဲဒၣ်သ့ၣ်တကျီၢ်န့ၣ်ဧါ, သ့ၣ်တဲဖးကွၢ်, အဝဲထိလၢအခီၣ်လီၤ ထဲးဝဲဒၣ်လၢအခီၣ်ယဲန့ၣ်မးနီၤ, သ့ၣ်တခိၣ်န့ၣ်လီၤ လီၤကၢ်ဒီခိၣ်န့ၣ်, ဝံၤဘျီဒီးတကးဒံးဘၣ် လဲၤထိလၢတကွံန့ၣ်နီၤ, ထိထိထိနီၤ, တကွံတခိၣ်န့ၣ်ဒီး တၢ်လီၤကၢ် မ့ၢ်ဝဲလဲၣ်နီၤ, ဟးက့ၤကိးဒၣ် ဖိၣ်ဃဲန့ၣ်, ဖိၣ်ဃဲ, ကဲ, နစးလီခီၣ်ထံးခီၣ်ဘိဘၣ်လံဧါ ခဲခဲအံၤ နကစးလီမုၢ်နံၤမုၢ်သီဒ်လဲၣ်, ယဲဒၣ်ဒုး ယတသ့ၣ်ညါဒံးဘၣ်နီၤ, ယဘၣ်ကွၢ်လၢ ကစၢ်စီၤပၤလီၤမး, ကစၢ်စီၤပၤမ့ၢ်အဲၣ်လီၤယၤ ယကလဲၤထိစ့ၣ်လဲၤစ့ၣ်လီၤဒုး ယကကွၢ် ကစၢ်စီၤပၤလီၤမး, တဘျီန့ၣ်နီၤ တၢ်တဲဝဲဒၣ်, ကဲ ယပှၤဖိ, ခဲမုၢ်ဆ့ၣ်န့ၣ် ကိးထီၣ်ဝဲဒၣ် ပှၤသဝီဖိ လၢအဖိလံၤယိၣ်န့ၣ် အဃိန့ၣ်ဒီး အမ့ၢ်ဟဲဖိလၢယိၤတဝ့ၢ်တဖျၢၣ်အပူၤနီၤ, ဖဲန့ၣ်နီၤ ပကတဲလၢအချ့နီၤနီၤ, အပှၤဖိတဂၤန့ၣ်နီၤ ကိးဝဲဒၣ် ပှၤဖိ ဖိလံၤဒ်ဒ်သဝီပူၤနီၤ သူၣ်က့သးပှၢ်မ့ၢ်ဂ့ၤနီၤ လၢကစီၤပူၤကစီၤပၤမ့ၢ်ဂ့ၤနီၤနီၤ အဃိန့ၣ်ဒီး ဝဲကိးဖိဝဲဒၣ်ခဲန့ၣ်တဘျီနီၤနီၤ, တဘျီန့ၣ်ဒီးပှၤဟဲလၢဝ့ၢ်ပူၤတုၤလံနီၤ, ယကတဲလီၤနသုတနံၤညါအံၤအဃိန့ၣ်နီၤ ယကမၤဘူၣ်မၤဘါဘၣ်ဃးဝဲဒၣ်လၢ ပှၤမ့ၢ်လီၢ်ကီထိပှဲၤထိမ့ၢ်ဂ့ၤ, ပှၤကျီဃဲၤကျီဝၣ် မ့ၢ်ပှၤမၤလုၢ်ကွဲတၢ်ကိးမံၤဒဲးကိးမံၤဒဲးနီၤ, တၢ်လၢအစိကမီၤပှၤကညီတဂၤဂၤန့ၣ်မ့ၢ်နီၤ, အမ့ၢ်ဟဲပၠးဘၣ်လၢယအိၣ် ဝံၤဘျီဒုန့ၣ် ယက ခဲကၠီပျီန့ၣ် ဟဲကိး, ဟဲကိး, ဖဲန့ၣ်တဘျီန့ၣ်နီၤ တၢ်တဲဒၣ်ကစီၤပၤတဂၤနီၤ ကိးလီၤလၢအဖှဲးစံန့ၣ် ဒီဒူၣ်ဒီထၢန့ၣ်နီၤနီၤ, တၢ်တဲဒၣ်ဖဲန့ၣ်ဒီး ကစီၤပၤတ့လီၤနၢ်ပှၢ်မၤတၢ်မ့ၢ် တၢ်လၢတၢ်ကထိပှဲၤထိလီၢ်မ့ၢ်မတၤဒုးလီၢ်လၢနီၤ ပှၤကျီဃဲၤကျီလီၢ်နၢ်ပှၢ်ဖဲန့ၣ်လီၤ, တၢ်တ့လီၤနၢ်တ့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 နၢ် တနံၤမးတနံၤနီၤ ပှဲၤထီၣ်ဒၣ်တနွံလၢတၢ်ဝံၤလၢကၠီပျီနီၤနီၤ, ဖဲန့ၣ်ခါန့ၣ်နီၤ ကစီၤပၤတဂၤမၤဘူၣ်မၤဘါလံနီၤ, မၤဘူၣ်မၤဘါလီၤန့ၣ်နီၤ တၢ်တဲဝဲဒၣ်ဖဲန့ၣ်တဘျီန့ၣ်နီၤ ကစီၤပၤတဂၤနီၤ တဲဝဲဒၣ်ယကအံၤ, ကဲ ယပှၤဖိ အခါတုၤလၢ ပှၤဘၣ်ကျီဃဲၤကျီဝၣ်လံမ့ၢ်ဧါ, အဃိန့ၣ် ဖဲန့ၣ်တဘျီန့ၣ်နီၤ တၢ်တဲဝဲဒၣ် ပှၤဝၤကညီအိၣ်တဂၤနီၤ ပှၤဝၤဒူပှၤကိၢ်ကဲလၢမ့ၢ်နီၤ ကျီပှၤကညီတဂၤဒီးအဝဲနၢၤ, ကျီပှၤကညီတဂၤဒီးအနၢၤနီၤနီၤ, ကျီတုၤကျီကျီကျီတၢ်န့ၣ်နၢၤလၢကၠီပျီနီၤနီၤ, ဖဲန့ၣ်တဘျီန့ၣ် အဝဲကိးထီၣ်ပှၤညီလံနီၤ, ကဲ ပှၤညီလၢကကျီယၤန့ၣ် အိၣ်တဂၤဂၤဒံးဧါ တဲဝဲဒၣ်ယန့ၣ်မ့ၢ်နီၤ, ဖဲန့ၣ်ခါန့ၣ်န့ၣ် ပှၤကစီၤပၤဒီးကဟးဃုဘၣ်မတၤတဂၤလဲၣ်နီၤ ဆိကမိၣ်သးဒီး ကမၢလီၤဖိၣ်ဃဲနီၤ, ဖဲန့ၣ်တဘျီဒီး တၢ်မၢဘၣ်ဒီးဖိၣ်ဃဲဒီးလဲၤထီၣ်ဝဲဒၣ်လၢ တဖီခိၣ်န့ၣ်နီၤ, ဖီၣ်တဖီခိၣ်န့ၣ် လဲၤဝံၤလၢထၢၣ်တဖျၢၣ်နီၤ လၢဒီတဘ့ၣ်လီၤ. ဖဲန့ၣ်ခါဒီး ကစီၤပၤတဲလီၤ, ဖိၣ်ဃဲနၤတဂၤဒီး ယတဲတဲဘၣ်နၤနလဲၤထီၣ်လံ, ဘၣ်လဲၤထီၣ်ဝဲတဲလီၤ, ပှၤလၢအစ့ၣ်ထူၣ်ထီၣ်လံ စ့ၣ်ထူၣ်ထီၣ်လံ တဲကံတကးလီၤလံတဲဝဲ, အီ ယတၢ်န့ၣ်ဟါ, တဘျီန့ၣ်ဒီး ပှၤတဲဒၣ်, ဖိၣ်ဃဲ ဖိၣ်ဃဲ, ဒီးနလဲၤထီၣ်လၢ တဖီခိၣ်ဒ်လဲၣ် နလဲၤဝံၤလၢထၢၣ်တဖျၢၣ် ယကၢ်လီၤ, ပှၤတဲဒၣ်ဖိၣ်ဃဲန့ၣ် အီၣ်တဘျုးဆူၣ်မးထံၣ်ယၤနီၤ အဃိန့ၣ်ဒီး တဲဟဲက့ၤပာ်ထၢၣ် ဟဲက့ၤပာ်ထၢၣ်, အါ တၢ်ထၢၣ်တဖျၢၣ်အံၤ ထၢၣ်ဂ့ၤထၢၣ်ဝါဧဲ, ထၢၣ်မနုၤဒ်လဲၣ်သ့ယၤ တၢ်တဘျုးသဲးသၣ်တၢ်အံၤ, ဖဲန့ၣ်ခါန့ၣ်ဒီး မၤတဘၣ်နၤ, ဖိၣ်ဃဲတဂၤဒီး ဝံၤလီၤလၢထၢၣ်ဖျၢၣ်န့ၣ်နၤ ပှၤတဘျီန့ၣ်ဒီး နၤကျီယၤကျီ နၤကျီယၤကျီ, အါ နတၢ်အံၤဒီး ဖိၣ်ဃဲတဂၤဒီး ကျီကျီကျီလၢကပံၤလၢပှၤတဂၤတဘၣ်, လၢပှၤကျီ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 လၢဖိၣ်ဃဲတဂၤတဘၣ် ယကလဲၣ်နၤအါ, ကစီၤပၤတဂၤဒီးတဲလီၤဝဲဒၣ်, အါအါ တၢ်အံၤဒီးတလိၤညါလီၤ တညိလီၤ မ့ၢ်ကျီယၤအံၤလၢကပံၤဒီး တဘၣ်လီၤသးနီၢ်ခီဒီးတလိၤညါလီၤဘၣ်, အါ ဖဲန့ၣ်ခါဒီး ကစီၤပၤတဲလီၤဝဲ, ကဲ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  stop stop stop, ဖဲန့ၣ်ပှၤ stop ဝဲန့ၣ်နၤ, ပှၤအိၣ်ဘှံးလီၤလၢ, အါ ယကတဲဘၣ်နသု နသုမ့ၢ်မၤယၤတကဲထီၣ်လၢၤဘၣ်, အဃိန့ၣ် ယကအီၣ်မၢထိလီၤလၢပှဲၤထိအီၤ, မ့ၢ်မတၤထိကနၢၤလဲၣ် မ့ၢ်ထိနၢၤတဂၤဒီး, ယကအီၣ်မၢအိၣ်လၢယခီၣ်ထံး ယကဟ့ၣ်ဒုးတၢ်ထူးတၢ်တီၤ လၢနသုဘၣ်သးလၢအဝဲဘၣ်သးဒီဒူၣ်ဒီထၢန့ၣ်, အဃိန့ၣ် ယကတဲယၤန့ၣ်လီၤ ကဲ, ဖဲန့ၣ်ခါန့ၣ်ဒီး ကးလီၤဝဲလီၤန့ၣ်နၤ, ကဲ ဖိဒိၣ်ခွါ နရၣ်မး, နထိသ့ယၤ, အါ ယထိသ့ တဲဝဲဒၣ်ယၤန့ၣ် ဆါဘံယါဒီး နဆါဘံယါအီၤ, ပှၤတၢ်ကးလီၤန့ၣ်, ဖိၣ်ဃဲ, လၢနၤမး, နထိသ့ယၤ, တစဲးတမှဲထိသ့မး, ပှၤဖဲန့ၣ်ခါန့ၣ်နီၤ တၢ်ကစီၤပၤတဂၤဒီး ပကတဲဘၣ်ဃးဝဲဒၣ်အနးအီၤ, ဖိၣ်ဃဲ ဝၤဟးထီၣ်ပစဲးသ့ၣ်တဘုယၤမးနီၤ, အမျးကယၤပှဲၤပှဲၤသ့ၣ်တဘုယၤဘၣ်မတၤဒ်နီၤ, အထံၣ်ဘၣ်ဝဲဒၣ်လၢအဖိၣ်ဃဲကျီတခါလီၤဒီး အထဲးလၢတခါလီၤဒီး အဃိန့ၣ်ဒီး အဝဲတထံၣ်လၢထိဘၣ်မးအဃိန့ၣ် အဝဲနာ်ဝဲတဘူၣ်ဘၣ်မးနီၤ, တဘူၣ်အါယဘၣ် တဘၣ်နီတမံၤအကဲ, ကိးလီၤဒံးအီၤ, ဖဲန့ၣ်ခါန့ၣ်နၤ ဝၤကိးလီၤလံနၤ နၤကိးလီၤယၤကိးလီၤလၢစ့ၢ်ခိၣ်န့ၣ် လၢတၢ်ဖီခိၣ်န့ၣ်, ဘျီဒုဒၣ်နၤ ဖဲန့ၣ်ခါန့ၣ် ဖိၣ်ဃဲတဂၤဒီး ဝံၤလီၤလၢထၢၣ်တဖျၢၣ်န့ၣ်ယါ တဘျုးထၢၣ်မးနီၤ အဃိန့ၣ်ဒီး ပှၤကစီၤပၤထံၣ်ဒီးကစီၤပၤတဲလီၤလံနၤ, ဖိၣ်ဃဲ ဖိၣ်ဃဲ ဟဲကစီၤ, နထၢၣ်တဖျၢၣ်အံၤဒီး နထၢၣ်တဖျၢၣ်အံၤ နမၤဘံဘူ နထိအါယံၤဘူအါယၤယဲၢ်အတၢ်န့ၣ်, အါ တဘၣ်နီတမံၤဘၣ် တဘၣ်နီတမံၤဘၣ် ကစီၤပၤ, အိၣ်ဃိဒိၣ်ဃဲၤန့ၣ် အိၣ်ခိးကွၢ်န့ၣ် သၢမံးနံးန့ၣ် ပှၤဝဲအံၤန့ၣ် မွဲလီၤတနာ်အီၣ်ယၤဘၣ်, ဖဲန့ၣ်တဘျီန့ၣ်နၤ ပှၤ ကစီၤပၤန့ၣ် တဲဟးတဲစံးဝဲနၤ, တဘျီဒီး တဲလူၤကံကစၢ်န့ၣ်မးနီၤ ကဲ ထိန့ၢ်လံ ဖဲန့ၣ်ခါဒီး ပှၤဝၤထိနၤ နၤထိယၤထိတကၠိဖိဒီးနီၤ ဖိၣ်ဃဲတထိနီတထံၣ်ဒီး အဃိန့ၣ် ပှၤထိ ဖိၣ်ဃဲလၢကိးပံနၤ ဖိၣ်ဃဲဒီး ပဒီလၢကိးပံနၤ ပဒီပဒီနၤ ဒီး ပှၤတဂၤအံၤဒီး ပှၤထိလံတထိညီဘၣ်လဲၣ်နၤ ကစီၤပၤကွၢ်ဝဲဒၣ် အါ ဖိၣ်ဃဲထိဒုး ထိဒုး ဖိၣ်ဃဲတဲလီၤကစီၤပၤန့ၣ်နၤ, ကစီၤပၤဧၢ ယမ့ၢ်ထိတထံၣ်န့ၣ် အမွဲလီၤ, ယတအဲၣ်ဒိးထိဝဲဟီ, ဒီးပှၤထိနၤဆၢနၤလံ နတထိဝဲညီဒီး နမၤယလဲၣ်, ယမ့ၢ်ထိန့ၣ် အကသံဖုးမး, ဝ့ၢ်, မ့ၢ်ဝဲလၢနပှၤတဂၤအံၤ စုဆူၣ်ခီၣ်ဆူၣ်ဘၣ်ဘၣ်န့ၣ်နၤ ကစီၤပၤတဲဒၣ်, ကဲ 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 ကဲ, ယၤဟီ ယၤဟီ ဖဲန့ၣ်ခါန့ၣ်နၤ ပှၤ ကဲ, ကွၢ်အံၤမ့ၢ်ထံနီၤ, တဲထီၣ်ဝဲဒၣ် ဖိၣ်ဃဲတဲထီၣ်ပှၤတဂၤန့ၣ်ဘၣ်နီၤနီၤ, ပှၤထိပှဲၤထိဂၤန့ၣ်, ယမ့ၢ်ထိနၤဒုးနကသံ, ယတထိဆၢနီၤဘၣ်, ယသးကညီၤဘၣ်နၤမး, နတလိၣ်သးကညီၤယၤဘၣ်, အဃိန့ၣ်တဂၤလၢတၢ်ကူၣ်ဘၣ်ကူၣ်သ့အါလီၤ မတၤစိကမီၤဒိၣ်လဲၣ်ကွဲး, ပျးလီၤစိကမီၤမး, အီ ကကန့ၣ် OK OK မ့ၢ်ယါ, ဖိၣ်ဃဲတတဲနီတမံၤအီၤနၤ ဖိၣ်ဃဲတဂၤဒီး မၤယံာ်မၤနီၢ်ဘၣ်နၤ, လၢအဝဲထိဖိၣ်ဃဲလီၤလံနၤ, ပှၤပာ်နခံထံၣ် ဖိၣ်ဃဲတဲအသၢထံၣ်မ့ၢ်ပှဲၤထီၣ်ဒီး ယကထိနၤလီၤ, ဖဲန့ၣ်ခါန့ၣ်နၤ သၢထံၣ်ပှဲၤထီၣ်န့ၣ်နီၤ ဖိၣ်ဃဲတဂၤဒီး ဝဲဖီၣ်လီၤအစုန့ၣ်မးနီၤ ကထိဘၣ်ညီန့ၣ် ဝဲအိၣ်ရ့ဝဲအိၣ်ရ့ဝဲနၤ အိၣ်ရ့အိၣ်ရ့ဘျီန့ၣ်နၤ, လၢပှၤတဂၤန့ၣ် ကဟဲထိဝဲန့ၣ် အဝဲဖီၣ်ဝဲဒၣ်ပှၤတဂၤန့ၣ်စုန့ၣ်နၤ ထိဝဲဒၣ်ဖဲဝဲဖးနၢ်ပှၢ်န့ၣ်နၤ, ဝဲဖးနၢ်ပှၢ်လီၤလဲၤဖျိတဝါန့ၣ်လီၤ, ဝဲဝဲထံၣ်လီၤဝဲဒၣ် ဖိၣ်ဃဲတဂၤထိဘၣ်ညီယါနီၤ, ပှၤ ဘၣ်ဃးဝဲဒၣ်အဖျိလၢဝဲဒ်ဝဲထံၣ်တဂၤဒီး ဝဲတလီၤတညီကန့ၣ်မးနီၤ, ပှၤဖုးဘၣ်သးနီၤ ပှၤသူၣ်မုာ်သးမုာ်အတဲတဘၣ်လီၤနီၤ, ဖဲန့ၣ်ခါန့ၣ်နီၤ ပှၤကလဲၤထီၣ်လၢ ဖိၣ်ဃဲအိၣ်န့ၣ်မးနီၤ ပှၤကဟ့ၣ်ဂံၢ်ဟ့ၣ်ဘါနၤ ပှၤတဝီဖိသ့ၣ်ယၤမ့ၢ်မတဂၤသ့ၣ်ယၤနီၤ တဲလူကံယၤနီၤ ဖဲန့ၣ်ခါန့ၣ် ပှၤကညိၣ်လီၤစုညိၣ်လီၤခီၣ်ကန့ၣ်မးနီၤ ဖိၣ်ဃဲန့ၣ်လံ ပှၤကတဲန့ၣ်မးတချုးလီၤနီၤ, ပှၤလဲၤထီၣ်ဘျီန့ၣ် အဖိၣ်ဃဲ ထိဝဲညီခဲလီၤ ကစၢ် အဝဲဖုးမးဘၣ်တဒ်သိး ပှၤကဟဲဖီၣ်အနီၤ အထိဝဲညီသံယဲန့ၣ်မးနီၤ, အဃိန့ၣ်ဒီး ဖိၣ်ဃဲတဂၤဒီး ထိဝဲဝဲကညီန့ၣ် ဝဲတဝံၣ်ဝဲညီ ဝဲပဲဝဲညီလၢန့ၣ်ဂၤလၢန့ၣ်ဂၤ ဝဲဖျိးကဒံကဒါကၠိၣ်ဖိလီၤန့ၣ်ဧါ, ဝ့ၢ်ဝဲတဲဖိၣ်ဃဲ, ဝ့ၢ်နမၤကန့ၣ်တသ့ဘၣ်မး, အါအါ မၤတသ့လၢၤဘၣ်မတၤဒ်လဲၣ်ဒီး နသုကဟဲဖီၣ်ယၤဒီး ယမၤသံပှၤကညီဒီး နသုတဲပာ်ယၤဒီး ယကျီဃဲမ့ၢ်န့ၢ် ယကန့ၢ်တၢ်ဖိတၢ်လံၤဒီဒူၣ်ဒီထၢ, အဃိန့ၣ်ဒီး ယမၤသံပှၤကညီလၢထိပှဲၤထိဒီး အံၤခဲခါအံၤဒီး ယထိဝဲညီသံဒ်န့ၣ် သုဟဲဖီၣ်ယၤယဲတဘ့ၣ်ဘၣ်နၤ, တမ့ၢ်ကကန့ၣ်ဘၣ်နၤ ပှၤတဲထီၣ်ဝဲဒၣ်န့ၣ်, ဖိၣ်ဃဲဧၢ ပှၤဘၣ်မူဘၣ်ဒါဟဲနၤဒီဒူၣ်ဒီထၢ ပှၤကဟဲဖီၣ်ယဲန့ၣ်မးနီၤ တဲထီၣ်ဝဲဒၣ်လံနၤ ပှၤဘၣ်မူဘၣ်ဒါ, ဖိၣ်ဃဲတမ့ၢ်ကကန့ၣ်ဘၣ်နီၤ, ပှၤကဟဲအါပ့ၤစၢၤနၤ ပှၤကဟဲဟ့ၣ်ဂံၢ်ဟ့ၣ်ဘါနၤ ပှၤကညိၣ်လီၤစုနၤ ယကန့ၣ်ဟီမး, အါ နတဲဒၣ်နမ့ၢ်အလီၤတံၢ်ဧါ တပှၢ်တၢၢ်နကဖီၣ်ယၤဟီ နတဲဒၣ်န့ၣ်, တမ့ၢ်ကန့ၣ်ဘၣ်နၤ တဘျီဒုဒီး ဖိၣ်ဃဲတဂၤစုလီၤတပျၢ်နၤ, အသးခုၣ်လီၤဘျီဒုဒီး ပှၤဟဲတဲနၤဖဲတဘျီနၤ ဘၣ်ဃးကစီၤပၤန့ၣ် အါ နလဲၤထီၣ်လၢစ့ၢ်ခိၣ်န့ၣ်နၤနီၤ, ဖီၣ် ဖိၣ်ဃဲစုန့ၣ် တဲလၢ လံအံၤလံအံၤ ယပျဲၢ်ဖိ ယပျဲၢ်ဖိ ယပှၤဖိ ယပှၤဖိ, နလံဆါပယါ ဆါပယါ, ပှၤလၢအခိၣ်အဃၢၤန့ၣ် ဘူၣ်ယပျဲၢ်ဖိအအိၣ်ဂၤဒံးဧါ, ပှၤတအိၣ်နီတဂၤလီၤ ပှၤ, ကစီၤပၤတဂၤမ့ၢ်ဃံနၤဃံနၤမၤဘူၣ်မၤဘါနၤ မ့ၢ်ကစီၤပၤလၢဝဲကၠိန့ၣ် ဟဲကွၢ်လီၤဒုဒီဒူၣ်ဒီထၢလီၤနီၤ, အဃိန့ၣ် ပှၤတဲဒၣ်လၢ ပှၤကစီၤပၤန့ၣ်အပျဲၢ်တဂၤနၤနၤ, ထံဆးထံဆးနၤ တၢ်တဲဒၣ်ခဲန့ၣ်ဒီး ကစီၤပၤတဂၤဒီးအပျဲၢ်ဖိၣ်ဃဲတဂၤနၢၤဘျီဒုဒီးနီၤ က့ၤတုၤဒၣ်လၢဟံၣ်လၢဃီန့ၣ်နၤနီၤ, တဲတကိးလီၤလၢဖိၣ်ဃဲန့ၣ်နၤ, ကဲကဲဖိၣ်ဃဲဧၢ နၤတဂၤနီၤ, နကဘၣ်အိၣ်လၢယဝ့ၢ် တတီၤအံၤလၢနဘၣ်ကွၢ်ထွဲယၤတုၤလၢယ free တစိၤဘၣ်လီၤ တဲဝဲဒၣ်. ဘၣ်ဃးဝဲဒၣ်ဒီး ယဖုၣ်မုာ်သးမုာ်အဃိန့ၣ် နကဲပှၤကညီလၢပှၤဒူပှၤကိၢ်, ဘၣ်ဃးဝဲဒၣ်လၢဖီလၢ နတၢ်စိကမီၤဒီးအိၣ်ယံၤနနီၤ အဃိန့ၣ်ဒီးခဲအံၤ ဘၣ်မတၤဒ်လဲၣ် ယကတဲကျၢၤနနီၤ ယဖိမုၣ်တဂၤ ယဖိမုၣ်တဂၤ ယကဟ့ၣ်ဒုးခါလၢနၤ တဲဝဲဒၣ်. ပှၤမ့ၢ်ဖိၣ်ဃဲတဂၤန့ၣ်ယါနီၤ ပှၤကဟံးဖိမါန့ၣ် ကကၠီထံသးဝဲယဲၢ်နီၤ. အဃိန့ၣ် တဲဝဲဒၣ် တဘၣ်နီတမံၤမ့ၢ်ယါ ကွၢ်လၢကစီၤပၤတဂၤဒီး အဘၣ်သူၣ်ဘၣ်သးလၢ ကဟ့ၣ်ဒုးဖျီယၤလၢဒ်အဖိဒီး တဘၣ်နီတမံၤဘၣ်. အဃိန့ၣ် လၢကစီၤပၤအၢၣ်လီၤဒီး ကစီၤပၤ တဲယၤန့ၣ်ဒီး ယကမၤယဲန့ၣ်မ့ၢ်နၤ တဘျီန့ၣ်နၤ တၢ်တဲဝဲဒၣ်ဖဲန့ၣ်တကၠိၢ်ဖိနနီၤ ဘၣ်ဃးဝဲဒၣ်လၢကစီၤပၤဝ့ၢ်တဝ့ၢ်န့ၣ်နီၤ တၢ်ဝံတၢ်နါ ဖဲလဲၣ်ဖဲလဲၣ်အိၣ်ဝဲဒၣ်ဒီဒူၣ်အထီနီၤ အဃိန့ၣ်ဒီး ဘၣ်ဃးဖဲပှၤလၢ ဝ့ၢ်တဖျၢၣ်န့ၣ် ပှၤဃုကယၤလၢလၢပှၤတၢ်စိကမီၤသ့ၣ်တအိၣ်ဒုတအိၣ်နီတဂၤနီၤ အဃိန့ၣ်ဒီး တၢ်တဲဒၣ်ဖဲပှၤလၢ ဖိၣ်ဃဲတဂၤလဲၤအိၣ်ဝ့ၢ်တဖျၢၣ်န့ၣ် အပူၤန့ၣ်နီၤ အဃိန့ၣ် ကစီၤပၤသ့ၣ်ထံၣ်လီၤပှၤကညီလၢ အကဲပှၤကညီလၢဂံၢ်ဘါအိၣ်တၢ်စိကမီၤအိၣ်ယကန့ၣ်နီၤ အဃိန့ၣ်ဒီး အသုတံၤအသးတံၤနီၤ ဘၣ်သးဝဲဒၣ်လၢအဖိမုၣ်ယန့ၣ်မ့ၢ်နီၤ တၢ်တဲဒၣ်ဖဲန့ၣ်တခါန့ၣ်နီၤ ကစီၤပၤတဂၤတဲလီၤဝဲဒၣ်ပှၤဖိလီၤလံ ကဲခဲအံၤနီၤ ဘၣ်ဃးဝဲဒၣ်ပတၢ်လီၢ်တၢ်ကျဲခဲအံၤန့ၣ်နီၤ လဲၤကိးဝဲဒၣ် ပှၤကညီလၢ သဝီဖိမ့ၢ်ဂ့ၤ အဃိန့ၣ် ဟဲကိးလၢယအိၣ်ဒီဒူၣ်ထၢ ယကတဲတၢ်တဲလၢသီတမံၤလီၤမး. အဃိန့ၣ် ကဲလီၤပှၤဖိယဲန့ၣ်ဘျီဒုးနၤ အပှၤဖိန့ၣ်လဲၤဃုကိးဝဲဒၣ်န့ၣ်နီၤ လဲၤဃုကိးပှၤကညီန့ၣ်နၤ ဒီဒူၣ်ဒီထၢနီၤ ဖဲန့ၣ်ခါန့ၣ်နၤ တၢ်တဲဝဲဒၣ် ပှၤသဝီဒံၣ်ဝဲသဝီဖိန့ၣ် ဟဲထီၣ်ဒီဒူၣ်ဒီထၢ, ကစီၤပၤတဂၤလဲၤလီၤလံနၤ ကစီၤပၤလဲၤလီၤလံသဝီနၤနီၤ တဲဝဲဒၣ်ကဲခဲအံၤနၤနီၤ ကဲဒၣ်ယအိၣ်သဝီတဖျၢၣ်အံၤနီၤ ပှၤပာ်ဟဲလၢကစီၤပၤလီၤနီၤ အဃိန့ၣ် ယတၢ်လိၣ်တဲနသုတမံၤ, ယကဲပှၤကညီလၢကစီၤပၤတဂၤနီၤ ယတဲဒၣ်နသုဒီး မ့ၢ်သုမ့ၢ်ကနၣ်တကနၣ် မ့ၢ်တကနၣ်ဝဲဒီး ယမၤတဘၣ်ယံၤဘၣ်နီၤ နမ့ၢ်နသုဘၣ်သးတဘၣ်သုဘၣ်သးအံၤတသ့ၣ်ညါဘၣ်နီၤ အဃိန့ၣ် ကဲဝဲဒၣ်ခဲအံၤနီၤ ယဖိမုၣ်တဂၤနီၤ ယကဃုန့ၢ်အဝၤတဂၤလီၤနီၤ ဘၣ်ဃးဝဲဒၣ်လၢ အဝၤတဂၤန့ၣ်မတၤတဂၤလဲၣ် ယကအဲၣ်ဒိးတဲပၠးနသုမး ပှၤတဲဒၣ်န့ၣ်နၤနီၤ ဖဲန့ၣ်ခါန့ၣ်န့ၣ် ကစီၤပၤမတၤတဂၤလီၤ ယကတဲဘၣ်နသုမးနီၤ နသုမ့ၢ်သ့ၣ်ညါမ့ၢ်ဂ့ၤနီၤ ပှၤကညီဘၣ်ဖီၣ်မ့ၢ်ဂ့ၤ ပှၤကညီတၢ်အိၣ်တၢ်ယၢၤမ့ၢ်ဂ့ၤ ကဲကစီၤပူကစီၤပၤမ့ၢ်ဂ့ၤနီၤ အဃိန့ၣ် ဘၣ်ဃးဝဲဒၣ်ဖဲ အရ့ဒိၣ်ကတၢၢ်ဖဲလၢပသဝီတဖျၢၣ်အံၤမးနီၤ တၢ်လၢပသဝီတဖျၢၣ်န့ၣ် ဘၣ်ဃးဝဲဒၣ် တၢ်ဝံတၢ်နါလၢတၢ်ဒိၣ်တၢ်ထီ တၢ်စိကမီၤအိၣ်ဒီဒူၣ်ဒီထၢ မ့ၢ်အိၣ်ဖဲလဲၣ်ဖဲလဲၣ်ဒုး ပတသ့ၣ်ညါဘၣ် ကဟဲကိးမုၢ်နံၤဧါ ကဟဲကိးမုၢ်ဂီၤဧါ တဖျါဆံးမဲာ်ဒုး ပတသ့ၣ်ညါဘၣ်အဃိန့ၣ်ဒီး ယဘၣ်သးဝဲဒၣ်ပှၤကညီလၢအိၣ်တဂၤမးနီၤ အဃိန့ၣ် ကအဲၣ်လၢယဖိမုၣ်ကဃုကယာ်ဝဲကသ့မး ပှၤဖဲန့ၣ်ခါန့ၣ်နီၤ ပှၤသဝီဖိတဲထီၣ်ဒၣ်နတၢ်အံၤမတၤတဂၤလဲၣ်ဒီး ဖဲန့ၣ်ခါန့ၣ်ဒီး ပှၤအိၣ်တကၠိဖိနၤ ကဲ ဟဲထီၣ်လၢထံၣ်အီၤနၤ ဖိၣ်ဃဲဟဲထီၣ်လၢထံၣ်နၤ ဖိၣ်ဃဲဟဲထီၣ်လၢတၢ်မဲာ်ညါန့ၣ်နၤ ကဲ ယကဟ့ၣ်ဒုးပှၤကညီ ဟ့ၣ်ဒုးခါပှၤကညီ ယဖိမုၣ်လၢပှၤကညီ တမ့ၢ်ပှၤကညီအယံာ်အယီၤဘၣ်နီၤ ကဲဒၣ်ဖဲလၢ အံၤတၢ်ဖိသၣ်တဂၤအံၤ ဖိၣ်ဃဲတဂၤအံၤလီၤနီၤ တၢ်လၢဖိသၣ်ဖိၣ်ဃဲတဂၤအံၤနီၤ မိၢ်ပၢ်တအိၣ်အပုၢ်ဝဲၢ်တအိၣ်လၢၤဘၣ်နီၤ အဃိန့ၣ်ဒီး အကဲပှၤကညီတၢ်စိကမီၤအိၣ်ဘၣ်ဃးဝဲဒၣ်လၢတၢ်အိၣ်တၢ်ယၢၤတအိၣ်ယံၤဘၣ်အဃိန့ၣ်ဒီး မ့ၢ်အိၣ်လၢပှၤလၢကဃုကယာ်ပသဝီဖိတဖျၢၣ်အပူၤသ့ကဘၣ်ဒီးအဃိန့ၣ်ဒီး ယသုးမုၢ်ယသးမုၢ်ယသးတံၢ်လၢအနီၤအဃိန့ၣ်ဒီး ယဟ့ၣ်ဒုးခါလၢယဖိမုၣ်တဂၤအံၤမး ဖိၣ်ဃဲတဂၤအံၤလီၤ. နသုဘၣ်သး နသုတဘၣ်သး နသုမ့ၢ်ဘၣ်သးဝဲတဲ ပှၤတဲဝဲန့ၣ်န့ၣ် ကစီၤပၤဧၢ နနဲဒၣ်ဒုးနၤ အဃိန့ၣ် နကဲပှၤကညီလၢမိၢ်ပၢ်မ့ၢ်ဧါနီၤ တၢ်ခိၣ်တၢ်နၢ်ဒုး ပကတူၢ်လိာ်နၤဝဲတသ့ဘၣ်မး ပဘၣ်တူၢ်လိာ်နၤလီၤမး ဖဲန့ၣ်ခါန့ၣ် နသုးမုၢ်သးမုၢ်မ့ၢ်ယကန့ၣ်ဒီး ယကဟ့ၣ်ဒုးခါနၤ ဒီးယဖိမုၣ်လီၤမး တယံာ်တမီၢ်လၢၤဘၣ်နီၤ ပှၤတနွံလီၤလံနၤအဃိန့ၣ်ဒီး ပှၤမၤဘူၣ်မၤဘါ ပှၤဟ့ၣ်ဒုးဖျီဝဲဒၣ်ဖိၣ်ဃဲလၢကစီၤပၤဖိမုၣ်လံနၤ ပှၤဟ့ၣ်ဒုးဖျီန့ၣ် ဟ့ၣ်ဒုးဖျီနၤ ဒီနွံန့ၣ် ဟ့ၣ်ဒုးဖျီဝဲလၢနၤ တၢ်န့ၣ် ဝံၤဘျီန့ၣ်နီၤ တၢ်တဲဝဲဒၣ်ဖဲအီၤလၢတၢ်တနၤလီၢ်ခံကတၢၢ်တနၤန့ၣ်နီၤ တၢ်ဝံတၢ်နါန့ၣ် ဟဲကိးလီၤတၢ်ကပၤန့ၣ်ယါ ဒီးဟဲကိးလီၤကအုလီၤကယူၤလီၤကညီနီၤ တဟဲလၢအသူမဲာ်သၣ်ဒ်ဒ်သိးလၢနၤထံၣ်မိၢ်ပှၢ်ယၤထံၣ်မိၢ်ပှၢ်ယဲန့ၣ်ဘၣ်နီၤ ဟဲဝဲဒၣ်ဒ်ဒ်သိးအဒုကလၤလီၤနီၤ တဘျီန့ၣ် ဟဲကိးဒၣ်နၤ ပှၤ ဖဲသိးလၢပှၤမၤဘူၣ်တၢ်ခါန့ၣ်ယါနီၤ ဒ်ဒ်သိးလၢ အဘၣ်သးဟဲအီၣ်ဒၣ်ယၤဒ်နီၤ အဃိန့ၣ် တၢ်ဝံတၢ်နါသ့ၣ်တၢ်လီၤဘူၣ်လီၤဘဲအီၣ်ဒၣ်ယအိၣ်တနီၤယထံၣ်ယၤနီၤ အဃိန့ၣ် တၢ်တဲဝဲဒၣ် ပှၤ မ့ၢ်လၢအပှၤဖိန့ၣ် နၢ်ဃုာ်ဒီးတၢ်ဝံတၢ်နါသီၣ်န့ၣ်နီၤ တဂၤဂၤန့ၣ်ပျံၤတၢ် ပှၤမၤတသ့မၤတဘၣ်ဝဲဒၣ် မ့ၢ်ထံၣ် ကွၢ်လၢမိၢ်ပှၢ်ဒီး တပျံၤတဖုးဘၣ် တၢ်ထံၣ်လၢဒုးကလးယါပျံၤဝဲယဲယဲန့ၣ်မ့ၢ်နီၤ. အဃိန့ၣ်ဒီး ဝဲက့ၤကိးဝဲဒၣ် ကစီၤပၤန့ၣ်နီၤ, ဝဲကစီၤပၤ, ဝဲကစီၤပၤ တၢ်ဝံတၢ်နါတၢ်ယိးတၢ်ပျဲၤဟဲလံမုၢ်, ဒီးအိၣ်မ့ၢ်ဝဲလဲၣ်နၤတဖုတၢ်န့ၣ်, နတဲလံတၢ်ဟီ, နလဲၤလီၤကွၢ်ထံၣ်မး, ဖဲန့ၣ်ခါ ကစီၤပၤဒီးလဲၤလီၤကွၢ်ဝဲဒၣ်န့ၣ် ကစီၤပၤလဲၤလီၤဒၣ်န့ၣ် အဝဲဟဲကိးနၤမ့ၢ်လီၤကအူလီၤကဘီနၤ အ့ၣ်ဖဲပတၢ်ကပူၤတၢ်ကပၤန့ၣ်ယါနီၤ, ပမၤဘူၣ်တၢ်ကပၤန့ၣ် ဝဲထွံၣ်တဒုဒုဒီးကိးမီဒၣ်ကလူၤကလါနီၤ လီၤတယုၢ်လီၤတဘျီနၤနီၤ, ကစီၤပၤတဂၤန့ၣ်ဒီးပျံၤတၢ်တပှၢ်တၢၢ်န့ၣ် အဝဲက့ၤတဲဘၣ်လၢ ဖိၣ်ဃဲနၤ ဝဲဖိၣ်ဃဲ, ဝဲမၤ ဝဲမၤ ကိးလၢမၤမ့ၢ်နီၤ, ဒီးယကဘၣ်မၤဒ်လဲၣ် ဘၣ်လီၤ, အကဲဝဲဒၣ်အံၤယဲ တၢ်ဝံတၢ်နါဟဲလံ, လီၤပျံၤတပှၢ်လီၤ, နၤ တလိၣ်ဆိကမိၣ်တလိၣ်မၤနီတမံၤ တလိၣ်မၤစဲးစိးအသုဘၣ်, အသုကျဲလၢအသုကစၢ်န့ၣ် အသုလဲၤဝဲဒၣ်ပကျဲလၢပကစၢ်လၢပကမၤလီၤ, တဘၣ်ကိၢ်ဘၣ်ဂီၤနီတမံၤဧါ, ဘၣ်ကိၢ်ဘၣ်ဂီၤထီၣ်ဝဲဒၣ် ဖိၣ်ဃဲဧၢ, ကဲဒၣ်ပတဝီတဖျၢၣ်အံၤန့ၣ် တၢ်ကိၢ်တၢ်ဂီၤအါကတၢၢ်န့ၣ် ကဲဒၣ်တၢ်ဝံတၢ်နါလီၤ. ယတဲနၤလံမ့ၢ်ဧါနၤ, တဖျါဆံးမဲာ်လီၤတၢ်ကၠိၣ်အံၤ, တဘၣ်ကိၢ်ဘၣ်, အဝဲကမၤနၤဒ်လဲၣ် အဝဲကဟဲဒ်လဲၣ် ကျဲအိၣ်ဖဲလဲၣ်န့ၣ် ယဃုန့ၢ်နၤကျဲဘၣ်လီၤ, ဘၣ်ကိၢ်ဘၣ်ဂီၤ, ကဲ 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 မၤဘူၣ်မၤဘါ မၤဘူၣ်မၤဘါဖဲန့ၣ်နၤ, ပှၤမၤဘူၣ်မၤဘါနၤ, မၤဘူၣ်မၤဘါတဂၤ မ့ၢ်ကစီၤပၤဒီးနၤ ဘၣ်သးကိၢ်ဝဲယံၤနၤနီၤ, အဃိန့ၣ် ဝဲကညီဖိလၢကသံကဝီၤန့ၣ်နၤနီၤ, အဃိန့ၣ်ဒီး ကစီၤပၤတဂၤဒီး တမၢဝဲဒၣ်ဖိၣ်ဃဲဒီးဘၣ်ဟဲဆိကမိၣ်သးနီၤ, ကစၢ်ကဟူးလၢကစၢ်စုဒုးခီၣ်ဒဲးဒ်ယဲနၤ, တဘျီန့ၣ်ဒီး ကစီၤပၤတဂၤဒီးကိးလီၤအပျဲၢ်အဘီၣ်န့ၣ် ဒီဒူၣ်ဒီထၢနၤ ကၠီၤလီၤဃဲၤဒီးဝၣ်ဒီးအိၣ်တနီၤယံၤနၤနီၤ, အဃိန့ၣ်ဒီး လဲၤလီၤဝဲဒၣ်လၢတၢ်မဲာ်ညါန့ၣ်, အိၣ်ခိးလၢနွံကထၢန့ၣ်ဒီး, ပှၤဖိန့ၣ်မ့ၢ်နၤ နွံကထၢန့ၣ်, ပှၤဖဲန့ၣ်ခါန့ၣ်န့ၣ် အပျဲၢ်ကၠိၣ်ဒီးအိၣ်ခိးနၤ အိၣ်ခိးနွံကထၢန့ၣ်နၤ အိၣ်ခိး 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 အိၣ်ခိးတပျၢ်နၤ, တၢ်ဟဲလီၤဘူးမးဘူးနၤနီၤ, အဃိန့ၣ်ဒီး ဝဲကစီၤပၤဒီးအိၣ်တသ့အိၣ်တဘၣ်လီၤဘၣ်တဘျီန့ၣ်နၤ ကိးလီၤပှၤဖိဒီဒူၣ်ဒီထၢနၤ လဲၤကျီနၤ, ပှၤမ့ၢ်ကျီဘၣ်ဒုးကလး မ့ၢ်ကျီမတၤဒ်လဲၣ် တထံၣ်မိၢ်လၢမိၢ်ပှၢ်ဒီးကျီလၢကိးပံဒီး, ဝဲမ့ၢ်လၢအပှၤဖိယိၣ်နၤတဲလီၤဒၣ် ဝဲကစီၤပၤဧၢ နတၢ်အံၤဒုးနအီၣ်မ့ၢ်ကျီမတၤဒ်လဲၣ်, တၢ်ဝံတၢ်နါထံၣ်တမုၢ်လံမိၢ်ပှၢ်ယၤ ပမၤပ့ၢ်ဝဲလဲၣ် ပမၤနၢၤဝဲလဲၣ်, မၤတနၢၤနၢၤသ့ၣ်ညါဘၣ် ဘၣ်မၤတတ့လီၤနၤတၢ်အံၤ, ဖဲန့ၣ်ခါနၤပှၢ်, မ့ၢ်ဘၣ်ဃးဝဲဒၣ်လၢဖိၣ်ဃဲတဂၤတကွၢ်ဝဲဒၣ် ကဲ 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 ကဲ, တလိၣ်မၤစံၣ်စိၤနီတမံၤ ကဲ ဟးသုဟဲက့ၤအိၣ်လၢသုကစၢ်လီၢ် ယကလဲၤတဂၤလီၤ. ဖဲန့ၣ်ခါဒီး ဖိၣ်ဃဲလဲၤတဂၤန့ၣ်နၤ မ့ၢ်ကစီၤပၤန့ၣ် အိၣ်လၢယံၤယီၤနၤ, တဲထီၣ်ဝဲဒၣ်, ဒီးကကါန့ၣ်နၤ ဖိၣ်ဃဲတဂၤအံၤဒီး မ့ၢ်အတၢ်စိကမီၤအိၣ်မတၤဒ်လဲၣ်နၤ အဃိန့ၣ်ဒီး အဝဲတသ့ၣ်ညါဘၣ် အလဲၤတဂၤလီၤ ဘၣ်ကိၢ်ဘၣ်ဂီၤတၢ်လၢအလၢတသ့ၣ်ညါလီၤဘၣ်, အလဲၤတဂၤလီၤကိးလီၤပှၤကညီမး တကိးယံၣ်ဘၣ်, ပမၤအိၣ်တဂၤလီၤဒုးပ့ၢ်ဘၣ်နၤ, အဝဲကိးကၠိဒၣ်ဖိၣ်ဃဲန့ၣ် ဝဲဖိၣ်ဃဲ, ကၢဒီးနလဲၤတဂၤလီၤ တဘၣ်ကိၢ်ဘၣ်ဂီၤနီတမံၤဘၣ် တနၤ, အဝဲလဲၤတဂၤန့ၣ်, လဲၤတဂၤန့ၣ် အတဲထီၣ်ဒၣ်, ကဲ, တၢ်ဒုးကလးမတၤတဂၤလဲၣ်, အဃိန့ၣ်, နမ့ၢ်ပာ်ဘၣ်လၢနမၢၤ နမ့ၢ်ပာ်လီၤဘၣ်လၢနဒူ, နတၢ်စိကမီၤအိၣ် နမ့ၢ်ပျးလီၤယၤတသ့ဘၣ်နီၤ, အဃိန့ၣ် ပာ်ဖျါထီၣ်နသး နမ့ၢ်ပာ်လီၤဘၣ်လၢနမၢၤတပှၢ်တၢၢ်န့ၣ်, ပှၤတကၠိဖိန့ၣ်နီၤ, တၢ်တဲဝဲဒၣ် တၢ်မုၢ်ဃၢ်မတၤဒ်လဲၣ်မတၤဒ်လဲၣ် ဟဲလီၤဝဲဒၣ်နၤဖဲဖီလၢတၢ်ကပၤန့ၣ်ယါ, ဒီဒူၣ်ဒီထၢန့ၣ်မ့ၢ်အစုအခီၣ်ဒီး လီၤပျံၤလီၤကထိနီၤ ဘၣ်အိၣ်ဒၣ်ဒုးကလးကတၢၢ်န့ၣ်မ့ၢ်နီၤ အဃိန့ၣ်ဒီး ဘၣ်ဂၤန့ၣ်ကိးဝဲဒၣ်န့ၣ် အလီၤဘဲအီၣ်ဒၣ် နသုတဟ့ၣ်ဒုးတၢ်အီၣ်ဝဲ ယကအီၣ်နသုလၢကျဲလီၤနၤ, ဖဲန့ၣ်ခါန့ၣ်နီၤ ပှၤ မ့ၢ်ဘၣ်ဃးဝဲဒၣ် ဖိၣ်ဃဲတဂၤတဲထီၣ်ဝဲဒၣ်, နသုတၢ်အံၤ, နသုမ့ၢ်ဘၣ်သးအီၣ်တၢ်တပှၢ်တၢၢ်လဲၣ် တဲဘၣ်ပှၤမး တဲလၢယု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 မး, အဃိန့ၣ် နသုဟဲတၢ်အံၤဒီး နသုဟဲမၤသံပှၤကညီဟီ မ့ၢ်နသုဘၣ်သးဟဲအီၣ်တၢ်ဟီ တဲမ့ၢ်စ့မး, ကဲဒၣ်ဒုး ပှၤဖဲန့ၣ်ခါဒီး ပှၤတဲဝံၤတကၠိဖိနၤ မ့ၢ်လၢတၢ်ကအုလၢတၢ်ဖီခိၣ်တဒုနီၤ မတၤဒုလဲၣ် ဖးဒိၣ်ကံနၤနီၤ, မ့ၢ်ကအုနၤကအုကအုနၤ တကၠိဖိန့ၣ် လိၣ်ဖျါထီၣ်သးလံနၤ အဝဲနံၤလီၤပၠးဖးဒိၣ်ကံနၤနီၤ, ဖဲန့ၣ်အနံၤလီၤခါန့ၣ်နၤ ဖိၣ်ဃဲတဲထီၣ်လံ ကဲကဲ, နကဲပှၤကညီလၢပှၤဒူပှၤကိး နတၢ်သ့ၣ်ညါအိၣ် နတၢ်သးဆးမ့ၢ်အိၣ် နကဲလၢတၢ်မိၢ်တၢ်ပၢ် နမ့ၢ်ပာ်လီၤသး နမ့ၢ်မၢနဟဲထီၣ်မ့ၢ်ချ့သ့ၣ်အီၤ, ဝဲဖိၣ်ဃဲတဲလီၤလံနၤ ဒီးဖိၣ်ဃဲတဲယဲန့ၣ် ဘျီတကၠိဖိန့ၣ် အဝဲဟဲထီၣ်န့ၣ် အဝဲထီၣ်ဝံၤလံမ့ၢ်နီၤ, ဒီးသးအဝဲဟဲထီၣ်ခါန့ၣ်နၤ, အခိၣ်သၣ်ဃံန့ၣ် နွံဖျၢၣ် ဃိးဖျၢၣ်ဘၣ်စၢၤန့ၣ်နၤနီၤ, ကဲ ကဲ ကဲ, ပှၤနၤအံၤဒီး စးလီၤလၢယဒိၣ်ထီၣ် စးလီၤလၢယဂီၢ်ဆံးခါနီၤ, ယတထံၣ်ဘၣ်ပှၤကညီလၢပှၤကတဲယၤ မုာ်မုာ်ပှၤကတဲဆၢယၤ, ဖိသၣ်ဒ်သိးနၤ နကွၢ်နၤဂီၢ်ဆံးဆံးကီးလီၤနၤ, တၢ်မုၢ်ဃၢ်ဒုးတဲလီၤယၤန့ၣ်နီၤ အတဲလီၤဝဲဒၣ်တၢ်မုၢ်ဃၢ်ဒုးန့ၣ်န့ၣ် ဖိၣ်ဃဲန့ၣ်မ့ၢ်နၤ, တဲထီၣ်ဝဲဒၣ် နကွၢ်ယၤဆံးဆံးနီၤ တၢ်လၢမုၢ်ဝဲဖၣ်န့ၣ် ဟဲလၢအဆံးစါ တဟဲလၢအဒိၣ်ဘၣ်နီၤ. ကွၢ်မ့ၢ်ထံၣ် တၢ်အံၤတမ့ၢ်နမိၢ်နပၢ်ဘၣ်နီၤ. နမ့ၢ်ပာ်လီၤသးလၢနမၢၤန့ၣ် အဃိန့ၣ်တခီတဂၤ လဲၤလီၤလၢတၢ်မဲာ်ညါလီၤ. တဘၣ်ပာ်လၢနပျဲၢ်ဖိ တဘၣ်ပာ်လၢ ပှၤကညီတလိၣ်မၤစံၣ်စိၤပှၤကညီနီတဂၤ, နၤလၢယၤတခီတဂၤ နလဲၤလၢတၢ်မဲာ်ညါန့ၣ် တၢ်ပျီပူၤထံၣ်အီၤ. ဖဲန့ၣ်ခါန့ၣ်နီၤ တၢ်ဖးဒိၣ်တဒုတဲထီၣ်ဝဲဒၣ် နဲဒၣ်နၤတဂၤအံၤဒီး နတၢ်လီၤနသး, ပှၤအိၣ်လၢသဝီတဖျၢၣ်အပူၤဒီး ပှၤတဘူၣ်နီၣ်လၢနၤတဂၤ နကဘူၣ်ယၤ နကစးလီၤလၢယၤတဂၤ, ယတထံၣ်ဘၣ်နၤနီတဘျီ ယတသ့ၣ်ညါနၤဘၣ်ဒီး နကစးကွၢ်လၢယၤ နတသ့ၣ်ညါစုခီၣ်ဒံးဘၣ်န့ၣ် နကစးကွၢ်လၢယၤ. အဝဲနံၤလီၤလံနီၤ, ဒီးအဝဲနံၤလီၤကၠိဖိန့ၣ် ကဲ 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 တဲယတဲနီၣ်ဒၣ်ဒီး ဖိၣ်ဃဲတဲလီၤ, ကဲ လဲၤလီၤတၢ်မဲာ်ညါထံၣ်အီၤ. ဖဲန့ၣ်ခါန့ၣ်နီၤ လဲၤလီၤဝဲဒၣ်န့ၣ်နီၤ, မ့မ့ၢ်လၢကစီၤပၤလၢ အဖိအလံၤလၢ ဖိၣ်ဃဲ အမါန့ၣ်မ့ၢ်နီၤ, ကွၢ်ထံလၢနၤလၢပျဲၢ်အဘီၣ်န့ၣ် ကွၢ်ထံလၢတဂၤ တဂၤတဂၤ, ဖိၣ်ဃဲကမၤကလဲၣ်တၢ်အံၤဒုဒီး ကွၢ်လၢနၤ ကွၢ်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 အိၣ်တစ့နီၤနီၤ, ကွၢ်ဒၣ်ဖဲန့ၣ်တစ့ဖိန့ၣ်နီၤ, တၢ်တဲဝဲဒၣ်ဖဲန့ၣ်ဒီး ဖိၣ်ဃဲတဂၤန့ၣ် မ့ၢ်ဘၣ်ဃးဝဲဒၣ် တၢ်ဖးဒိၣ်တဒုန့ၣ်ဧါ, ကယီဘံၣ်တၢ်ဖိၣ်ဃဲ ဖိၣ်ဃဲ ပလဲၣ်ဖးနၢ်ဆွါ, ပှၤ မ့ၢ်တဘျီန့ၣ်နီၤ, အဝဲ ကထိဒၣ်ဖိၣ်ဃဲန့ၣ် အဖိၣ်ဃဲပလဲၣ်ဖးနၢ်ဆွါ, တကၠိၢ်ဖိနၤထိယၤထိမ့ၢ်ပလဲၣ်ယၤကအိၣ်ဒၣ် တပျၢ်နၤ, ပှၤနၤလီၤဘှံးယၤလီၤဘှံးလီၤန့ၣ် ကဲ ကဲ, ဖိၣ်ဃဲတဲလီၤလံ တဘျီညါအံၤဒုးဘၣ်လၢယကလဲၤလီၤနီၤ, နစံၣ်မ့ၢ်ပူၤဒီးနစံၣ်, နစံၣ်မ့ၢ်တပူၤဒီးနကဘၣ်ကဲန့ၢ်ယပျဲၢ်လီၤ. မ့ၢ်ဝဲလၢနၤ ဘၣ်ကဲန့ၢ်ပျဲၢ်, ယကဲန့ၢ်ပျဲၢ်တကဲဘၣ်, တၢ်ဖးဒိၣ်ဒုးနတဲလီၤ, လၢနၤနကဘၣ်ကဲန့ၢ်ယပျဲၢ်အီၤဖဲန့ၣ်, တဲစံၣ်စိၤမီၢ်တဂၤ ကဲကဘၣ်ယကလဲၤလီၤ. တဘျီန့ၣ်ဒီး ဖိၣ်ဃဲတဂၤဒီး ဟံးလီၤလၢ အဒီတဘ့ၣ်န့ၣ်နီၤ, တကၠိၢ်ဖိဒီးဝဲ ဖုထီၣ်ဝဲဒၣ်လၢတၢ်ဖးဒိၣ်အနၢ်ခိၣ်နွံဖျၢၣ်လံနီၤနီၤ, ဖဲန့ၣ်ခါန့ၣ်န့ၣ် ဖိၣ်ဃဲဆဲးလီၤနၤ ဝံၤတဖျၢၣ်အဝဲကပဖုဝဲ ဖးဒိၣ်ကံနီၤ, တဘျီကပဖုနၤ, ပဖုနၤ သၢဖျၢၣ်ဖျၢၣ်ကပဖုနၤ, လွံၢ်ဖျၢၣ်ဖျၢၣ်ကပဖုဝဲ ကပဖုကပဖု အဝဲဆးဆ့န့ၣ်နၤ, အကမၤဖျိးဖိၣ်ဃဲန့ၣ် မၤဖျိးတန့ၢ်န့ၣ် မၤဖျိးတန့ၢ်ဘျီလံနီၤ, ဃဲၤတဘ့ၣ်နီၤ ဃဲၤယဖီဃဲၤတၢ်အူတၢ်ပီယဖီလၢအဖံဟ့ၣ်ဒုးအယါန့ၣ်မီၢ်နီၤနီၤ, အဃိန့ၣ်ဒီး တကၠိၢ်ဖိနၤ ဖိၣ်ဃဲမၤဝဲဒၣ်နွံဖျၢၣ်ဒီးတဘျီန့ၣ်နီၤ, တပျၢ်န့ၣ် ဖိၣ်ဃဲ ဟးက့ၤလီၤလၢတၢ်ဖးလၢနၤ, ဟးက့ၤလီၤတကၠိၢ်ဖိနၤ, ဝဲမ့ၢ်တၢ်ဖးဒိၣ်ဒုန့ၣ် ကအံၣ်ကအဲမၤတပ့ၢ်လၢၤဘၣ်နီၤနီၤ, တၢ်တဲဒၣ်ဖဲန့ၣ်ဒီး ကပဖုလၢကိးပံနီၤ, အဝဲတဲဒၣ်ပျဲၢ်ဖိပျဲၢ်ဖိကဲလဲၤမၤ သံက့ၤဝဲယိၣ် လဲၤအီၣ်ဝဲယိၣ်ခဲလၢာ်နၤ, ဖဲန့ၣ်ခါန့ၣ်ဒီး အပျဲၢ်ဖိယိၣ်န့ၣ် ဟဲနၤဒီဒူၣ်ဒီထၢန့ၣ် တၢ်ဝံတၢ်နါယိၣ်န့ၣ်မီၢ်နီၤနီၤ, အဃိန့ၣ်ဒီး ဟဲဝဲနၤ ဖိၣ်ဃဲတဲလီၤ နသုတဘၣ်ဟဲနီတဂၤဘၣ် နသုမ့ၢ်ဟဲဒီး ယကမၤသံနသုလၢကျဲလီၤ. ပှၤ မ့ၢ်တၢ်ဝံတၢ်နါယိၣ်န့ၣ် ဝဲပျံၤနၤ ပျံၤနာ်က့သ့ၣ် တလိၣ်ကနၣ်ဃုာ်ဘၣ် တၢ်ဖးဒိၣ်ဒုန့ၣ် အသရၣ်တဲယဲန့ၣ်လီၤယၤ အလဲၤလီၤန့ၣ်နၤ မ့ၢ်လၢတၢ်ဝံတၢ်နါယိၣ်လဲၤလီၤနၤ ဒီးလဲၤလဲၤလဲၤ ဖဲန့ၣ်ခါန့ၣ်ဒီး ဖိၣ်ဃဲကွၢ်ဝဲဒၣ် တၢ်အံၤဒုးဘၣ်ကျီနၤ နၤကျီယၤကျီ နၤကျီယၤကျီတစ့ဘၣ် ပှၤ မ့ၢ်ကစီၤပၤအပျဲၢ်အဘီၣ်ယိၣ်န့ၣ် ကွၢ်ဝဲဒၣ်ဖိၣ်ဃဲတဂၤဒုးမၤတန့ၢ်ဘၣ်မုၢ်နၤ, အဃိန့ၣ်ဒီးကစီၤပၤတဂၤဒီး တဲလီၤပျဲၢ်န့ၣ် ကဲကဲပှၤဖိသ့ၣ်ကဲလဲၤမၤစၢၤဖိၣ်ဃဲတဂၤန့ၣ်ထံၣ်အီၤ. ဖဲန့ၣ်ခါန့ၣ်ဒီး ဝဲမၤစၢၤဖိၣ်ဃဲန့ၣ် ဝဲကျီကျီနၤ ကျီကျီနၤ ကျီကျီယၤကျီကျီန့ၣ် တကၠိဖိလီၤန့ၣ်နီၤနီၤ တၢ်ဖးဒိၣ်တဒုယၤ ဝဲဆံထၢၣ်လီၤလံနၤ ဝဲဆံထၢၣ်မၤဆူၣ်ထီၣ်ပှၤဂံၢ်ဘါနီၤ ဘၣ်ကိးနာ်က့သ့ၣ် ပှၤဒ့ဒ့ဖီလၢဖိၣ်ဃဲန့ၣ် အဝဲမၤဘၣ်လံဘျီဒီး အကွၢ်တမုာ်လီၤ အသးဒိၣ်လၢသးကိးလၢယဲန့ၣ်မးနီၤနီၤ. အဃိန့ၣ်တၢ်တဲဒၣ်ဖဲန့ၣ်ဒီး ဝဲလဲၤနီၤ ဝဲလဲၤလၢ ဖိၣ်ဃဲန့ၣ် လဲၤစံၣ်နီၤ စံၣ်နီၤ စံၣ်စံၣ် ယခိၣ်သၣ်ဃံနွံလၢလဲၤစံၣ်လဲၤစံၣ် ပှၤလဲၤစံၣ်လီၤလံမုၢ် ဖိၣ်ဃဲကွၢ် လီၤအၢ ပှၤတဂၤဟဲလၢယအိၣ်မုၢ်နၤ တကၠိဖိဒီး ဖိၣ်ဃဲစံၣ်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  ဖိၣ်ဃဲစံၣ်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 တၢ် အဝဲဖိၣ်ဃဲလဲၤလၢဖးလၢတထံၣ်နၤ လၢအကပၤတထံၣ် အဝဲထံၣ်လီၤဒီး အဝဲလူၤဝဲတချုးဒီး မၤဝဲတချုးဒီး အဃိန့ၣ် ဖိၣ်ဃဲဖုထီၣ်လၢအပျိခိၣ်န့ၣ်နၤ ဖိၣ်ဃဲဆဲးဝဲဒၣ်ဖဲအသီလၢ အသးနါပှၢ် အသးနါပှၢ်ဖဲ အချၢဃံဖံပၢ်ခိၣ်တနီၤ ဝဲ ဆဲးဆဲးဆဲးဘျီန့ၣ် ဖိၣ်ဃဲန့ၣ် ဆဲးလီၤဝဲကိာ်ဘိန့ၣ် အူတရံးစၢ်လီၤဝဲဒၣ်န့ၣ် တကၠိဖိဒီး တၢ်ဖးဒိၣ်တဒုဒီး အဝဲသံ လီၤဃံနၤပၢ် ဖဲဖဲဖီလၢတၢ်ဖးဒိၣ်တဒုလီၤဃံန့ၣ်နီၤ ဖိၣ်ဃဲဒီးဟးက့ၤလီၤတၢ်ဖးလၢ်န့ၣ်နီၤ ဘၣ်ဃးဝဲဒၣ်လၢကစီၤပၤ ဒီးအပျဲၢ်အဘီၣ်န့ၣ်နီၤ ကွၢ်ထံလၢဖိၣ်ဃဲတဂၤန့ၣ် အၢအၢနီၤ တဲလီၤဝဲဒၣ်လၢအသးပူၤန့ၣ်နီၤ အဃိန့ၣ် ဖိၣ်ဃဲတဂၤအံၤဒီး က ကစီၤပၤကိးတၢ်လၢအမၤဒီးကိးဝဲကဲဝဲယၤ, ကဲပှၤကညီလၢပှၤဒူပှၤကိးလၢ အဂံၢ်အဘါအိၣ်ဝဲအဃိန့ၣ် ယကွၢ်ဒုးကဘၣ်ကကန့ၣ် လၢကစီၤပၤဟ့ၣ်ဒုးခါကဲန့ၣ်န့ၣ် တၢ်ဂ့ၢ်ဝဲကကလီၤနီၤ. က့ၤဝဲဒၣ်န့ၣ် ဖိၣ်ဃဲဒၣ်က့ၤ က့ၤက့ၤသဝီပူၤဒီး ကွၢ်ထံနီၤ က့ၤလီၤဖဲမၤဘူၣ်မၤဘါန့ၣ် ကွၢ်ထံဒီး ဒီးတဲဒၣ်နသုကွၢ်ထံဘၣ်မတၤဒုလၢကဲကဲကဲ မၤဂ့ၤမၤဝါမုၢ်ကုဒီး ဘၣ်လၢတၢ်ဘံဘူစ့သုဒီး အဃိန့ၣ် ပကံစုကံခီၣ်တချုးဘၣ် ပကကံစုကံခီၣ်တနာ်ဖဲတခါန့ၣ် ပမၤဘူၣ်မၤဘါကံစုကံခီၣ်ဝံၤဘျီန့ၣ် ဖျီသူၣ်ဖျီသးဝံၤဘျီန့ၣ်နီၤ ပကတဲလၢအချ့နီၤနီၤ အိၣ်ဝဲဒၣ်တနံၤမးတနံၤနီၤနီၤ တၢ်တဲဝဲဒၣ်လၢဖိၣ်ဃဲသဝီန့ၣ်ယါ တၢ်ကဲထီၣ်သးဒ်ဒ်သိးလၢ ခ့ယုၢ်ဖးဒိၣ် ဟဲအီၣ်ဝဲကညီနီၤနီၤအဃိန့ၣ် ဘၣ်ဃးဝဲဒၣ် ဖါတံၢ်အိၣ်တဂၤယဲနၤ ဟးဃုထီၣ်ဝဲကညီဝဲဒူဝဲကိး ဒ်ဒ်သိးဝဲဂံၢ်ဆူၣ်ဘါဆူၣ်န့ၣ် အဃိန့ၣ်ဒီး ဟဲထီၣ်ဝဲဒၣ်လၢ ကစီၤပၤဝ့ၢ်တဝ့ၢ်န့ၣ် ဖိၣ်ဃဲအိၣ်ဝဲတဝ့ၢ်န့ၣ်နီၤ လဲၤတုၤဒၣ်လၢကစီၤပၤခီၣ်ထံးနီၤနီၤ ထံၣ်လီၤဝဲဒၣ် လၢဖိၣ်ဃဲတဂၤဒီး တဲဒၣ် ဖိၣ်ဃဲ, ဒီးနၤတဂၤအံၤဒီး လၢညါပနီၢ်ကံၣ်နၤဟံၣ်ဖိဃီပူၤလၢလံဒီး ခဲအံၤဒီး နဟဲအိၣ်လၢကစီၤပၤခီၣ်ထံးယဲလီၤ. နသုနီၢ်ကံၣ်နီၢ်ကၠီယၤ လၢညါန့ၣ် ကဲဘၣ်ဝဲဒၣ်လၢယဘူၣ်တဂ့ၤကၣ်တဂ့ၤဘၣ်, ယစိၤလီၤန့ၢ်မးအဃိန့ၣ် တကန့ၢ်လၢလီၤမး, အကဲဒၣ်ယၤအံၤန့ၣ် ခဲခဲအံၤန့ၣ် ယအိၣ်လၢကစီၤပၤခီၣ်ထံးလံ, ယၤအံၤကဲဒၣ်မနုၤဒ်လၢနသ့ၣ်ညါ ယဘၣ်တဲပျးနၤယၤ, ဖဲန့ၣ်ခါန့ၣ်န့ၣ် ကစီၤပၤ တဲတဆိဝဲဒၣ်န့ၣ်နၤ, ယၤအံၤကဲခဲခဲအံၤန့ၣ် ဖိၣ်ဃဲတဂၤအံၤ ယမါလီၤ. ဟါ, နမါအီၤ, မ့ၢ်ကမ့ၢ်နၤဒီးကစီၤပၤ မ့ၢ်တၢ်တဂၤအံၤဒီး ကစီၤပၤအံၤလီၤဒီး ကဲဒၣ် ဒ်ဒ်သိးလီၤမး, အဃိန့ၣ်ကဲဒၣ်ယမါမး, တမ့ၢ်ဘၣ်ယအဲၣ်ဒိးကနၤမး, ဒီးလၢနတဝူနတဝီန့ၣ် အကဲပှၤ ဘၣ်မတၤဒုးဂ့ၢ်ကျိၤလဲၣ် ဖိၣ်ဃဲကလီၤန့ၣ် အကဲဒၣ်ကယံာ်မး ဖိၣ်ဃဲ ဘၣ်ဃးလၢပတဝီန့ၣ် လၢညါခါနအိၣ်ဒံးခါန့ၣ်န့ၣ် ခ့ယုၢ်သ့ၣ်တဟဲအီၣ်တဟဲအီၣ်တၢ်ဝဲ တၢ်မၤထၢၣ်တီၤလီၤတၢ်တအိၣ်နီတမံၤဘၣ်. စးထီၣ်ဖဲသိးနဟဲပူၤလီၢ်ခံန့ၣ်ဧါ, အိၣ်လၢခ့ယုၢ်ဟဲမၤသံဟဲအီၣ်ဝဲကညီ ကိးမုၢ်နံၤကိးမုၢ်ဂီၤမၤတပ့ၢ်လၢၤဘၣ်အဃိန့ၣ်ဒီး အိၣ်တဝီပူၤဒီး အိၣ်ဝဲအိၣ်ဘၣ်ဂၤဒီး အိၣ်ဝဲဘူးဘၣ်ဂၤဒီး အိၣ်ဘူးဘၣ်ဂၤဒီး ဝဲထံၣ် လၢကပျီ အဃိန့ၣ်ဒီး အိၣ်ဒၣ် တဝီသးပှၢ်အိၣ်တအါလီၤ တၢ်တတီၤညါ ပှၤကညီတအိၣ်လၢၤဘၣ်, ပှၤကညီသံဘူၣ်ကလၢၤအဃိန့ၣ် ယအိၣ်တသ့တဘၣ်လီၤဒီး ဆိကမိၣ်သးဒီး ယကဟးဃုကိးပှၤကညီလၢပှၤဒူပှၤကိးထံၣ် ပှၤကစီၤပၤတဲထီၣ်လံနီၤ, တၢ်အံၤဒုးနၤ ပှၤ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  ဖိၣ်ဃဲဧၢ, နမူနဒါဒီးတလၢပှဲၤဒီး နကဘၣ်လဲၤလီၤလီၤ ယဆိကမိၣ်ဒီး, အဃိန့ၣ်ဒီး နမ့ၢ်မၤစၢၤဘၣ်ပှၤကညီဒီး ယၤဒၣ် ယသုးမုၢ်ယသးမုၢ်ဒိၣ်မးအံၤလီၤ လၢနမၤစူၢ်မၤစၢၤညီန့ၣ်မ့ၢ် ယဆိကမိၣ်သး ကစီၤပၤနကမၢလီၤနမၤလဲၤမၤစၢၤပှၤညီန့ၣ်, ဒီးကစီၤပၤ ဒီးနမၢလၢနမၤအီၤ နမၤအကျၢၤမတၤဒ်လဲၣ်, လၢညါခါတကျၢၤတပူၤဒီး မၤလၢဂီၤအီၣ်လၢဟါလီၤဒီး ကဲပှၤကညီဘၣ်ဖှီၣ်ဘၣ်နးလီၤဒီး ခဲခဲအံၤန့ၣ် အကဲဒၣ်တဒ်သိးလၢညါလီၤဝဲ ဘၣ်ဃးဝဲဒၣ်ပှၤအံၤနီၤ, ယထံၣ်ဘၣ်လၢယမဲာ် အဃိန့ၣ်န့ၣ် တၢ်ဒူတၢ်ကိးလၢအမၤသံယုၢ်န့ၣ် ယသ့ၣ်ညါ ယနာ်အီၣ်အဘူၣ်မး, အဃိန့ၣ် ယကိးလၢမၤလီၤ, ယနာ်အီၣ်မ့ၢ်တဘူၣ် ယမၤမ့ၢ်တဘူၣ်န့ၣ် ယတနာ်အီၣ်ဝဲ, အဃိန့ၣ် တဘျီညါအံၤ ယကအီၣ်မၢယမၤတဂၤ လဲၤမၤစၢၤနၤနီၤ, အဃိန့ၣ် နမ့ၢ်တနာ်အီၣ်ယမၤဂၤ အတၢ်စုကဝဲၤဘၣ် အဒူကကိးဘၣ် အဂံၢ်အဘါတဆူၣ်ဘၣ်န့ၣ် နဟဲက့ၤယကိာ်ပူၤသၢကဒါ ယကဟ့ၣ်ဒုးကူးနၤလီၤ, ပှၤ မ့ၢ်လၢပှၤတဂၤန့ၣ် ဆိကမိၣ်ဒၣ် မ့ၢ်ဝဲလဲၣ်နကစီၤပၤ ဟ့ၣ်လီၤသးတမူလၢအမၤတဂၤအံၤဒုး တထံၣ်ညါအံၤဒုး မ့ၢ်ဖိၣ်ဃဲဒၣ် တဒ်သိးလၢလံညါလၢၤဘၣ်ကွၢ်ဒုး အလီၤဆီဘၣ်ယၤယ့နၤအဃိန့ၣ်ဒီး ဝဲနာ်အီၣ်တဘူၣ်ဘူၣ်ကဲကဲ နာ်အီၣ်တဘူၣ်ကဲကဲန့ၣ် အခါန့ၣ်ဒီး ကဲကဲကဲ မ့ၢ် ကန့ၣ်ကက့ၤစ့ၢ်လီၤ ကလီၤန့ၣ် ကက့ၤတနံၤညါအံၤလၢ ဒီး မၤဧၢ မ့တမ့ၢ်ဒီး လဲၤပိာ်အခံတနံၤညါအံၤဝံၤဧါ တနံၤညါအံၤဝံၤဧါ, ဖဲန့ၣ်ခါဒီး ပှၤဖိၣ်ဃဲတဂၤဒီးက့ၤဝံလီၤထၢၣ်ဝံလီၤမီၤန့ၣ်နၤ ဘါလီၤဝဲဒၣ် အပၢ်ကစီၤပၤတဂၤန့ၣ်နနီၤ, ဘါလီၤဝံၤလီၤနၤ ဘါလီၤဝံၤလီၤန့ၣ် လဲၤဝဲဒၣ်န့ၣ်နၤ ပှၤ ဖဲန့ၣ်ခါန့ၣ် က့ၤတုၤကစီၤ တဝီသးပှၢ်အိၣ်န့ၣ်နၤ, က့ၤတုၤတၢ်ဘျီဒုးယၤ တဝီသးပှၢ် ယက့ၤကိးပှၤညီတုၤလၢလၢပှၤဒူပှၤကိး မ့ၢ်ဧါ မတၤတဂၤလီၤ ဖိၣ်ဃဲ ဘၣ်လၢဖိၣ်ဃဲအီၤ, ဒီးဖိၣ်ဃဲအီၤ ပှၤကညီလၢတကျၢၤဖုတကျၢၤနိဒီး အိၣ်လၢတဝီပူၤမၤသံပှၤကညီလၢ နလဲၤကိးလၢ ဖိၣ်ဃဲအီၤ အကျၢၤမတၤဒုလီၤ, မ့ၢ်ကစီၤပၤဧၢ ဘၣ်ဃးဝဲဒၣ် ပှၤအံၤတမ့ၢ် ဒ်သိးလၢညါဝဲလၢညါန့ၣ် ကလီကလီန့ၣ် ကွၢ်ခဲခဲအံၤန့ၣ် ပှၤကညီလဲၤထီၣ်လဲၤထီလၢ တဂၤနၤ, ဒီးနတဲပၠးယၤထံၣ်အီၤ, အကဲထီၣ်ပှၤဖိၣ်ဃဲအံၤ, အလဲၤလၢသဝီလၢနဖျၢၣ်န့ၣ်မး ပှၤတဲဒၣ်ပှၤညီလၢပှၤဒူပှၤကိၢ် မၤတကးဒံးဘၣ်, အလဲၤန့ၢ်အမါလံ, အမါန့ၣ်ကဲဒၣ်လၢကစီၤပၤမုၣ်နၤ, နီၢ်ပၤမုၣ်နၤ, အဃိန့ၣ် ပှၤအံၤန့ၣ်မး တဒ်သိးလၢညါလီၤ ဘၣ်ဃးဝဲဒၣ် အပၢ်ကစီၤပၤ အမံၤပှၢ်ကစီၤပၤန့ၣ် တဲလၢ ဖိၣ်ဃဲအံၤန့ၣ် တဒ်သိးလၢညါလၢၤဘၣ်, ခဲခါအံၤန့ၣ် အဝဲလီၤဆီလံမး, ယနာ်အီၤအဘူၣ်မး ယဟ့ၣ်ဒုးခးလၢယဖိမုၣ်အဘူၣ်, အဃိန့ၣ် ယထံၣ်ဘၣ်အတၢ်စုကဝဲၤ ဒ်သိးလၢအမၤဖံးတၢ်ဖိတၢ်လံၤလၢအဒိၣ်အထီ, ပှၤအၢပှၤသီလၢပှၤ တၢ်စိကမီၤဒိၣ်ဒိၣ်န့ၣ် အဝဲမၤဖံးလၢကျဲလံမး ဖဲသဝီလၢန့ၣ်မး, အဃိန့ၣ် အမံၤပှၢ်ကစီၤပၤန့ၣ် အါမးခါယၤလၢ ဖိၣ်ဃဲန့ၣ် မၤဖံးတၢ်မ့ၢ်တသ့မ့ၢ်တဘၣ် မၤဖံးမ့ၢ်တန့ၢ်ဘၣ်န့ၣ်နီၤ, နသုမ့ၢ်တနာ်အီၤန့ၣ် ဟဲကိး ယကိာ်ပူၤသၢကဒါဟဲဒုးပာ်လီၤသးဘၣ်ဘၣ်န့ၣ်နီၤ, ဝ့ၢ်မ့ၢ်ဝဲလၢနၤ ဖိၣ်ဃဲ, မ့ၢ်ဧါ, ဒ်သိးလၢ တကိးခွါဒိၣ်ဖုဂၤတဲဝဲယၤလီၤမး, ယၤဒုး ကဲပှၤကညီယၤန့ၣ်မးခါ, အီ မ့ၢ်တၢ် တဝီသးပှၢ် ပတဝီတဖျၢၣ်အံၤဒီးလၢညါတကဲထီၣ်သးဒီးကဲထီၣ်သးယလၢခါအံၤ, အကဲဒၣ်ဒ်သိးလၢ ခ့ယုၢ်တဒုန့ၣ် ဟဲအီၣ်ဒၣ်ကိးမုၢ်နံၤကိးမုၢ်ဂီၤလီၤ. အီ မ့ၢ်ဧါ, ခ့ယုၢ်တဒုန့ၣ်မ့ၢ်ကဲ အအိၣ်တၢ်လီၢ်တၢ်ကျဲဖဲလဲၣ်ဒီး နသုသ့ၣ်ညါယၤ ယသ့ၣ်ညါ, ဒီးနသုမ့ၢ်သ့ၣ်ညါပာ်ဒီး နသုတဲပၠးယၤဘၣ်လဲၤထီၣ် တၢ်လီၢ်တၢ်ကျဲဖဲလဲၣ် ကဘၣ်မၤဒ်လဲၣ်ဒီးအဃိန့ၣ်ဒီး ယကလဲၤလၢ တၢ်လီၢ်တၢ်ကျဲတတီၤန့ၣ်ဝံၤမးအဃိန့ၣ် ယကဘၣ်မၤဒ်လဲၣ် ယကဘၣ်စ့ၢ်ကီးဒ်လဲၣ် ယကဘၣ်ဆိကမိၣ်ဒ်လဲၣ် တဝီသးပှၢ်တဂၤန့ၣ် တဲထီၣ်ဝဲဒၣ် ဖိၣ်ဃဲ, ဖိၣ်ဃဲမ့ၢ်ကပတမၤယံာ်မၤမီၢ် ပကလဲၤကိးတဝီဖိလၢ တဝီပူၤဟီ, ပလဲၤကိးဝဲဒၣ်ဒ်နၤ ပှၢ်မ့ၢ်နၤဟံးလီၤဃဲၤ ယၤဟံးလီၤဃဲၤန့ၣ် ကအိၣ်အဂၤတဆံ ဘျဲၣ်ဘျဲၣ်ယၤန့ၣ် တဘျီန့ၣ်ဒီး သုလဲၤဝဲဒၣ်န့ၣ် နလဲၤဝဲဒၣ်လၢကျဲန့ၣ် လဲၤလံနၤ လဲၤလဲၤလဲၤ လဲၤကအိၣ်ယဲၢ်မံးနံးမးတအိၣ်ဒံးဒီး ပှၢ်ခ့ယုၢ်ဖးဒိၣ်တဒုန့ၣ် တၢ်ဆံးအဃိန့ၣ် ဟဲအ့ၣ်ဝဲဒၣ်ပှၤကညီန့ၣ် ပှၤအ့ၣ်ဒၣ်သီၣ်နၤ ပှၤပှၤတကၠိဖိဒီးမ့ၢ် ပှၤစုပှၤခီၣ် အဝဲကွ့စုဝဲလၢန့ၣ်ခီလၢန့ၣ်ခီန့ၣ် မ့ၢ်လၢဖိၣ်ဃဲထံၣ်လီၤဝဲဒၣ် ခ့ယုၢ်တဒု ခ့ယုၢ်ဖးဝါမုၢ်နၤနီၤ, တၢ်လၢခ့ယုၢ်ဖးဝါအံၤ ဘၣ်မၤဒ်လဲၣ်အဃိန့ၣ်န့ၣ်နၤ တဘျီန့ၣ် ဖိၣ်ဃဲတဲလၢကစီၤ တဝီသးပှၢ် ကဲ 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 နသု ဘီအိၣ်ပှဲၤဘ့ၣ်လဲၣ်တဲ, ဘီအိၣ်တဂၤတဘ့ၣ်လီၤမုၢ်, နသုဒီအိၣ် ဂၤဘ့ၣ်ဂၤပှဲၤဘ့ၣ်လဲၣ်, တဂၤဘ့ၣ်ဘ့ၣ်လီၤမုၢ်, အဃိန့ၣ် လဲၤကျီန့ၢ်သ့ၣ်အီၤ, လဲၤကျီန့ၢ်သ့ၣ်, တခံတခံတခံတဲဝဲဒၣ် ဖဲဖီလၢ လဲၤကျီန့ၢ်ဝံၤဟးက့ၤကၠီၤဒၣ်န့ၣ်, ကဲနကမၤယလီၤအံၤ, ကဲကဲမၤယံာ်မၤမီၢ်တဂ့ၤ ကဲ, စူၤထီၣ်စူၤထီၣ်စူၤထီၣ်, ဖီၣ်ထီၣ်စူၤထီၣ်, သ့ၣ်န့ၣ်တဂၤဘိဂၤဘိစူၤထီၣ်ဖဲန့ၣ်နၤ, ကဲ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  ဖဲန့ၣ်ခါဒီး ဝၤစူၤထီၣ်န့ၣ် ဝၤစူၤထီၣ်စူၤထီၣ်တကၠိဖိန့ၣ်နၤ, ကဲ ယကမၤယကအံၤနီၤ, ယဒ်သိးယတဲဘၣ်နၤယဲအံၤမး, နမၤလီၤစူၤတဘိတဘိတဘိဘျီန့ၣ် အမ့ၢ်ဟဲန့ၣ် ဖီၣ်ဝဲနီၤ, ယကတဲဘၣ်နသုအဃိန့ၣ်ဒီး ယကလဲၤမၤဆိးလၢအမဲာ်ညါဒ်, တဘျီန့ၣ်ဒီး ဘၣ်ဃးဝဲဒၣ် ဖိၣ်ဃဲတဂၤဒီး ခိၣ်နူာ်စါ ခိၣ်နူာ်စါနီၤ, အဝဲဟံးန့ၢ် ဃဲၤအဒီန့ၣ်ခံဘ့ၣ်နီၤ, အဝဲတီဝဲဒၣ်ယဲဖီလၢကသီၣ် ကျဲကျဲကျဲ ခ့ယုၢ်ဖးဝါဒုန့ၣ် ကဟဲလၢအအိၣ်မးနၤနီၤ, လၢအလီၢ်ခံန့ၣ် အိၣ်ဝဲဒၣ်လၢ တဝီသးပှၢ်သ့ၣ် အဝဲကၠီၤဝဲဒၣ်ကဆဲဝဲယဲန့ၣ်မးနီၤနီၤ, တဘျီန့ၣ်ဒီး အိၣ်ဝဲဒၣ်သ့ၣ်ဒံးတဒံးတဒံး ခိၣ်ဆူၣ်ဆူၣ်ယဲန့ၣ်မး, အဃိန့ၣ် ဝဲကျီကျဲကျဲကျဲလီၤန့ၣ် ဘီဖိဒု ဘီဖိဝဲလၢ sorry, အကဲခ့ယုၢ်တဒုန့ၣ် ဟဲနၤဟဲဘ့ၣ်ကျဲကျဲလၢဟဲဝဲလီၤ, ဝဲ ခ့ယုၢ်တဒုန့ၣ် ဖးဒိၣ်ကံနၤ ခိၣ်ဆူၣ်လီၤနါဆူၣ်လီၤ, တဘျီန့ၣ်ဒီး ပှၢ်မ့ၢ်လၢ ဖိၣ်ဃဲတဂၤဒီး မၤလိာ်ကွဲလၢထံၣ်လၢထံၣ် အဝဲကဟဲလၢထံၣ်လၢထံၣ်, တၢ်တဲဒၣ် ဖိၣ်ဃဲမၤလီၢ်ခီၣ်ဒီး အဝဲမၤလီၢ်ခီၣ်, ဖိၣ်ဃဲဝၤလီၢ်ခီၣ် ဝၤလီၢ်စုဒီး အဝဲဝၤလီၢ်စုခီၣ်, အဝဲပှံၤထီၣ်နၤ လၢအပှံၤထီၣ်ဒီး ဖိၣ်ဃဲမၤပှံၤထီၣ်အသးယဲန့ၣ်မးနီၤနီၤ, အဃိန့ၣ်တဘျီဃီန့ၣ်ဒီး ဝဲ ကဟဲလူၤအ့ၣ်ဝဲဒၣ် ဖိၣ်ဃဲန့ၣ်နၤ လၢကဟဲလူၤအ့ၣ်လီၤ တဘီသးပှၢ်ဘ့ၣ်လၢအဖိလံၤန့ၣ် အဖိၣ်ဃဲတဲလီၤ ကဟဲဆဲးလီၤဒံးဧါ လၢဆဲးလီၤနၤန့ၣ်နၤ, လၢခ့ယုၢ်တဒုဒီးကဟဲန့ၣ်နၤ ဝဲဆဲးလီၤနၤဆဲးလီၤနၤ, ခ့ယုၢ်တဒုဒီး ဘၣ်ဆဲးလၢသ့ၣ်လွံၢ်ကိယဲၢ်ကိလီၤဒုဒီး ဖျိလၢပူၤဖျိလၢဝဲဘျီ ခ့ယုၢ်တဒုန့ၣ်သံနၤနီၤ ခ့ယုၢ်သံဘျီန့ၣ် ပှၢ်တဝီသးပှၢ်တဲဒၣ် အ့ တၢ်ဘျုးတထံးဝဲ ဖိၣ်ဃဲနၤတဂၤအံၤ, ပှၢ် ပှၤလၢညါခါဒီး ပှၤကအါအကိးအထါနၤကဲတသ့ဒီးအဃိန့ၣ် နမၤဂူာ်နမၤဂ့ၤလီၤဘၣ်, နကဲမၤညီလၢပှၤဒူပှၤကိး ပမ့ၢ်သ့ၣ်ညါလၢညါခါအံၤဒီး ပတမၤနၤယဲအံၤဘၣ်နီၤ, ပှၤဃ့ဝံသးစူၤဝဲဒၣ် ဖိၣ်ဃဲန့ၣ်တဂၤဝံၤတဂၤဝံၤတဂၤန့ၣ်နီၤ, ပှၤဃ့ဝံသးစူၤ ဘၣ်နီတမံၤဘၣ် ဖိၣ်ဃဲတဲတၢ်လၢပှၤကညီန့ၣ်နီၤ အိၣ်လီၤတၢ်လီၤတိၤလီၤကးကိးဂၤဒဲးလီၤ, အကမူကမၣ်အိၣ်ကိးဂၤဒဲးလီၤ, အဃိန့ၣ်ဒီးဘၣ်နီတမံၤဘၣ်, ပအိၣ်တအိၣ်တဖျၢၣ်ဃီအံၤဒီး ဒ့ဒ့ဖီလီၤဒီး ဖဲန့ၣ်တဘျီန့ၣ်နီၤ တၢ်တဲဝဲဒၣ် ဖိၣ်ဃဲတဂၤဒီးတဲလီၤဝဲဒၣ်တဝီတဖျၢၣ်န့ၣ်ဒီး ဝံၤဘျီဒုဒီးနီၤ, ဒီးတဝီသးပှၢ်တဲလီၤန့ၣ်, ဒီးဖိၣ်ဃဲနတအိၣ်တဝီဖျၢၣ်ဝံၤလီၤ နကလဲၤအိၣ်ဒၣ်ဖဲလဲၣ်, ယက့ၤအိၣ်လၢနိၣ်ထီပျၢ်သးလီၤမး, ယက့ၤအိၣ်လၢယဝ့ၢ်ပူၤလီၤမး, ဒီး ဖိၣ်ဃဲနအိၣ်လၢနဝ့ၢ်လံဧါ, နကဲဒၣ်ယၤန့ၣ် ကဲဒၣ် ယကဲကစီၤပၤမး အဃိန့ၣ် ဘၣ်က့ၤကွၢ် တဝီဖိလၢ ဝ့ၢ်လၢန့ၣ်ဖျၢၣ်အပူၤလံမး, ဒ်သိးတဝီဖိကဘၣ်ကီဘၣ်ခဲယၤန့ၣ်မး, နကဲကစီၤပၤဖဲန့ၣ်ခါန့ၣ်နီၤ, ပှၤတဲဒၣ်ဖဲန့ၣ်ဒီး နတဲယၤတဲလီၤဒီး ဆိကမိၣ်လီၤဘၣ်န့ၣ် ဖိၣ်ဃဲကဲထီၣ်ကစီၤပၤဘျီန့ၣ် ဘၣ်လီၤဝဲဒၣ် ဖိၣ်ဃဲန့ၣ်နီၤ, ဘၣ်လီၤဘျီန့ၣ် ကဲကဲတဘၣ်နီတမံၤဘၣ် တဘျီဘၣ်လီၤဘၣ်န့ၣ် သူၣ်က့သးပှၢ်န့ၣ်ယၤလံမးနီၤ အဃိန့ၣ်ဒီး ယဘၣ်က့ၤကွၢ်လၢနအိၣ်န့ၣ်အဃိန့ၣ် ယကစီၤပၤအိၣ်တဂၤလံမး, ဒီးနကစီၤပၤမ့ၢ်တဂၤလီၤ, အကဲယမံၤပှၢ်မး ယဘၣ်ကွၢ်ဒီး တဘျီန့ၣ်ဒီး ဖိၣ်ဃဲတဲလီၤဝံၤန့ၣ်လီၤဒီး ဖိၣ်ဃဲန့ၣ် ဟးက့ၤဝဲန့ၣ်, ဟးက့ၤဟးက့ၤဘျီန့ၣ်နီၤ, ပှၤအမါလၢအမံၤပှၢ်န့ၣ် တသ့ၣ်ညါဒၣ်ဖိၣ်ဃဲဟးက့ၤလၢခါပူၤန့ၣ်, ဒီးထံၣ်လီၤဝဲဒၣ် ဖိၣ်ဃဲ နဟးက့ၤစ့ၢ်လီၤ, ယဟးက့ၤလၢမဟါကီၤလံ မ့ၢ်တဲဒၣ်ဝဲ, နဟးက့ၤလၢမဟါကီၤလံဧါ, ဖိၣ်ဃဲ ပှၤသူၣ်ခုသးခုဒိၣ်မးနီၤ, ဒီးသူၣ်ခုသးခုဘၣ်မတၤဒ်လဲၣ်, တမ့ၢ်ဘၣ်ဖိၣ်ဃဲနၤတဂၤအံၤဒီး ယအဲၣ်ဒိးကးနၤမးနီၤ, ဒီးနအဲၣ်နမါဒီးဖးယံာ်ဖးမီၢ်လံဒီးအဃိန့ၣ် ခဲအံၤဒီး နတဟံးနဒံၣ်နဖိဒီးယၤ နကချံလီၤနသၣ်လီၤဒီးယၤ ဒီးလၢအံၤ ပသူၣ်က့သးပှၢ်လီၤဒီးယုၢ်ကခုဒီး ပဒံၣ်ပဖိတအိၣ်ပလံၤတအိၣ်ဘၣ်ဒီး ပတထံၣ်ဘၣ်ပလံၤလၢၤဘၣ်မး, ခဲခါအံၤဒ်တၢ်မုၢ်လၢ်တၢ်တိာ်ပာ် ဒ်သိးလၢ ဝံၤလၢာ်လံမးအဃိန့ၣ်ဒီး လၢပှဲၤထီၣ်ဘးလံမး, ကတဲဝဲဒ်န့ၣ်ဘျီဒီး တၢ်ယံာ်တမီၢ်လီၤန့ၣ်နီၤ ပကတဲဘၣ်ဃးလၢအချ့နီၤ, ပှၤဖိၣ်ဃဲဖိအိၣ်တဂၤခံဂၤနီၤ ပှၤလၢအမံၤပှၢ် ဒီးအမံၤပှၢ်ခံန့ၣ်န့ၣ်နီၤ လၢဖိမၤအဲၣ်ကွံအဲၣ်လီၤသးဘျီဒုနီၤ တၢ်တဲဝဲဒၣ်န့ၣ်ကတၢၢ်ဒၣ်ဖဲအံၤလီၤ ဖိၣ်ဃဲတၢ်တဲတဖျၢၣ်နီၤ, ကဲ မ့ၢ်ကနၣ်ဘၣ်ဖိၣ်ဃဲတဖျၢၣ်အံၤဒီး မ့ၢ်အမုာ်တမုာ်အဒုတသ့ၣ်ညါနီၤ ဝဲတဲပျဲဒီးတဲပျဲန့ၣ်နီၤ တဘၣ်လၢကျဲၤကဘၣ်နီၤ အဃိန့ၣ် မ့ၢ်တဲမ့ၢ်လီၤတိာ်မ့ၢ်လီၤကးဒီး ဝံသးစူၤဘၣ်ဘၣ်ယံၤနီၤနီၤ ဟ့ၣ်ဂံၢ်ဟ့ၣ်ဘါ ကိးlike ကိးshare ကိးsubscribeယံၤနီၤနီၤ တၢ်ဘျုးဖးဒိၣ်ကံ.